สวัสดีค่ะ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ. တနံၤအံၤတိလိာ်သးဒီးယၤ နီၢ်ခုမိၢ်နီၤ. တနံၤအံၤနီၢ်ခုပၢ်ဒုး မၤတသ့ဘၣ်ဒုး နီၢ်ခုပၢ်ဟဲတကဲဘၣ်နီၤ ဒီပုၢ်ဒီဝဲၢ်. ယသးစူၤဘၣ်ဒီပုၢ်ဒီဝဲၢ်ကိးဂၤဒဲးနီၤ. တနံၤအံၤ ကလဲၤဃုအီၣ်မနုၤလဲၣ်ဖိခွါ? ဘၢခၣ်နီၤ. တနံၤအံၤ ပကလဲၤဝဲအီၣ်ဘၣ်တကိးဘၢခၣ်နီၤ ဒီပုၢ်ဒီဝဲၢ်. ဝဲအီၣ်ဘၣ်တကိး ခိးကွၢ်ဘၣ်တကိး တနံၤအံၤ ပကန့ၢ်အီၣ်ဘၣ်ဘၢခၣ်က့ၤနီၤ ဃုနီၤ. ဘၢခၣ် ဆိကမိၣ်ကန့ၢ်အီၣ်ဘၢခၣ်ကု န့ၢ်အီၤနီၤ. တနံၤဟဲဒၣ်ယဖိခွါ ဒ်ဖိဒိၣ်ခွါနီၤ ဖိဒိၣ်ခွါ ခံဂၤ. ကဲ ဒီပုၢ်ဒီဝဲၢ် ပလဲၤဝဲအီၣ်ဘၣ်တကိးဘၢခၣ်နီၤ. ကဲ ဒီပုၢ်ဒီဝဲၢ် ပကပျးသပျးဘၣ် တၢ်လၢက့နီၤ ဒီးသ့လၢအါမး. အိၣ်ဒီးလၢဖးဒိၣ်ဖျၢၣ်နီၢ်ခု, ဖျါဒၣ်ယဲဘၣ် မ့ၢ်မ့ၢ်အီၣ်တၢ်မံၤမံၤဒ်အံၤ, ကဘၣ်ကိးဒီပုၢ်, မ့ၢ်ဆွဲကဒုး, ဒိၣ်လၢအၢမး, ဘၢခၣ်တအိၣ်မ့ၢ်နီၤ, နီၢ်ခု, ပှၤလၢတၢ်ဖီခိၣ်, မ့ၢ်နီတမံၤဘၣ်, အဒိၣ်လၢအၢဒိၣ်မး. ကဲ ဒီပုၢ်ဒီဝဲၢ် ဘၣ်တကိးဘၢခၣ်နီၤအံၤ, ဘၢခၣ်ဂီၤဖးဒိၣ်တဖျၢၣ်နီၤ. ယထီၣ်တၢ်လီၢ်ဒုးဘၢခၣ်အိၣ်ဒီးအါလီၤဂာ်တထံၣ်ဘၣ်နီၤ နီၢ်ခုနီၤ. လၢမိၢ်မိၢ်ဝဲကန့ၢ်ယၤ အဂီၢ်ဒိၣ်မး. ပန့ၢ်ဘၣ်ဖီယၤ, ဖီန့ၢ်ဒီး, ဖီန့ၢ်. ဘၢခၣ်ဖျၢၣ်ဖးဒိၣ်နီၢ်ခု, ခံဖျၢၣ်, နံၤဖျၢၣ်လံ, နံၤဖျၢၣ်လံ. န့ၣ်ဒီးဖျၢၣ်လံ, အိၣ်ဒံးဖျၢၣ်လၢဒီးအခီၣ်နီၢ်မိၢ်ဖီလံနီၤ. န့ၢ်ခံဖျၢၣ်လီၤ, န့ၢ်ခံဖျၢၣ်လီၤ ဒီပုၢ်ဒီဝဲၢ်. ညါလံ, ဝဲနီၢ်ခု, နဖီန့ၢ်အီၤ, အံၤဖိခွါန့ၣ် ဒိးန့ၢ်ကၠီဟံၣ် ဒိးန့ၢ်ကၠီဟံၣ်, ဖီန့ၢ်ညါလံဂီၢ်ဒိၣ်စံၣ်တဘိ, အံၤ ဒီပုၢ်ဒီဝဲၢ်အံၤနီၤ, ညါလံဂီၢ်ဒိၣ်စံၣ်တဘိအံၤ, နီၢ်ခုနီၤ, ဖးဒိၣ်စံၣ်နီၤ, အံၤဖိဒိၣ်ခွါဖီန့ၢ်သးခုမးအံၤ အဟ့ၣ်အီၤမုၢ်ဂၤ, နီၢ်ခုနီၤ, အံၤ ညါလံဂီၢ်ဒိၣ်တဘိဒီးဘၢခၣ်တဖျၢၣ်နီၤ ဒီပုၢ်ဝဲၢ်, ထံၣ်ကါအမ့ၢ်အဖိခွါ ဖီန့ၢ်ဘၢခၣ်န့ၣ်ဘျုးဖျၢၣ်လံ ဒီပုၢ်ဒီဝဲၢ်အံၤ, ဘၢခၣ်နီၤ, ကွၢ်ဂ့ၤမးနီၢ်ခုနီၤ, ဖိဒိၣ်ခွါန့ၢ်ဒီးလံခံဖျၢၣ်, ပှၢ်ကနါဒီး, အထံကျါလီၤ, အိၣ်လၢၤဘၣ်, ညါလံဖျိတဘိနီၢ်ခု, မ့ၢ်ဝဲညါလံဖျိဒ်နၤ, ဖျိဘိယဖျိလီၤ, ဖျိဒၣ်ဝဲနီၤ. ဝါ ဝါလီၤလံ ဒီပုၢ်ဒီဝဲၢ်, ဖျိသ့ၣ်ပူၤကီလီၤနီၤ ဒီပုၢ်, တနံၤ, ညါဒၣ်တအါဘၣ်, ညါလံဖျိနီၢ်ခုနီၤ, ဖျိကျါလီၤနီၤ. ကဲ ဒီပုၢ်ဝဲၢ် လဲၤခါဝဲဘၣ်တကိးဒီးလၢညါနီၤ, ဘၢခၣ်နီၢ်ခု, မ့ၢ်အီၤ, ဘၢခၣ်လဲၤလဲၤအီၤ. ဘၢခၣ်အိၣ်လၢလၢကဆိးန့ၣ်, အံၤ ဒီပုၢ်ဒီဝဲၢ်, ဖိခွါတဲဘၢခၣ်လဲၤလဲၤနီၤ မ့ၢ်ယၤ, ဘၢခၣ်ဖိခွါ. ဖိဒိၣ်ခွါန့ၣ်ဘၣ်ညၣ်ဘၢဖျိတဘိလံ ဂီၤဒိၣ်, ဖဲလဲၣ်နီၢ်ခုဘၢခၣ် ကွၢ်ဒံး, အအိၣ်လၢလၢကဆိးန့ၣ်, ပဘၣ်တကိးဘၢခၣ်နီၤ တနံၤအံၤ ဒီပုၢ်ဒီဝဲၢ်, နံၤအကဒီဘၣ် နံၤအဘၢခၣ်လီၤနီၤ, အံၤညၣ်ဘၢဖျိဖးဒိၣ်တဘိနီၤ ဒီပုၢ်ဒီဝဲၢ်, ဖိဒိၣ်ခွါန့ၣ်ညၣ်ဘၢဖျိဖးဒိၣ်တဘိ, ဘၢခၣ်ကျါဒုးဖျၢၣ်ဖျၢၣ်ဖးဒိၣ်နီၤ ဒီပုၢ်ဝဲၢ်, ဂီၤဒိၣ်မး ဘၢခၣ်လီၤ, ဖျၢၣ်ဖျၢၣ်ဖးဒိၣ်ကံ, ပခါကျါဂီၤဒိၣ်လံနီၤဃုနီၤ, တၢ်ဖျါတၢ်အံၣ်ပြံးလံ. အံၣ်ပြံးအပ့ၤဘၣ် ယကဲလိာ် ယဖီလီၤ ယဘ့ၣ်လီၤဒီးအံၣ်ပြံးလီၤ. ဘၣ်ခးညါဘၣ်ပူၤနီၤ, တ့ကျါလီၤ လဲၤထီၣ်ဝဲဘၣ်တကိးလၢ ညါဒီးနီၤ ဒီပုၢ်ဒီဝဲၢ်, ဝဲညါလံ န့ၣ်ညါလံ က့ၤထီၣ်ဒီးလံ က့ၤထီၣ်ဒီးလံ, က့ၤထီၣ်ဒီးလံ ညါလံဖျိ, န့ၣ်န့ၣ်န့ၣ်, န့ၣ် ဘၣ်, ဘၣ်, န့ၣ်လၢညါကံကံဟီ, န့ၣ်, န့ၣ်, ဘၣ်ခါလဲၣ်လီၤ, မိၢ်န့ၣ်ညါကံကံတဘိနီၤ, ညါကံကံတဘိနီၤ, ညါကံကံတဘိ, ဒီးအကဲဘၣ်ခါတဖျၢၣ်နီၤ ခုနီၤ, တ့ကျါလီၤနီၤ, ဆူလီၤနီၤယၤ, ဝါ, ယဖိဒိၣ်ခွါန့ၣ် ဘၣ်ခါလွံၢ်တိၢ်ယဲၢ်တိၢ်ညါ, အတ့ကျါလီၤ, နမုၢ်ဂၤမ့ၢ်ညါဒံး, ဖိဒိၣ်ခွါဝါလီၤလံ ဒီပုၢ်ဒီဝဲၢ်ခဲခါအံၤဒံး, မုၢ်ဧါ ဖိဒိၣ်ခွါ, မုၢ်နီၤ, ဘၣ်ခါန့ၣ်ဧါနီၤယၤဒဲး, ဘၣ်ဘၣ်ခါ, အဂီၢ်ဆံးလၢ်, အီၣ်သ့တဖျၢၣ်ဒံးနီၤယၤဒဲး, ဘၣ်ခါနီၤ ဒီပုၢ်ဝဲၢ်, ကဲ ဒီပုၢ်ဒီဝဲၢ် ကဖျးသ့လၢအုၣ်ကျါလၢထံနီၤ, ယံာ်ထံၣ်ထီၣ် အံၤန့ၣ်ညၣ်ဖးဒိၣ်, အံၤနီၤ န့ၣ်ညၣ်ဖးဒိၣ်ဘၢဘၢဒ်န့ၣ် ဘၣ်တၢ်လီၤ, ဘၣ်ခါ ဘၣ်ခါနီၤခု, နီၤခု ခါနီၤ, အံၤ ဘၣ်ခါနီၤ, အံၤ ခံဖျၢၣ်, ခံဖျၢၣ် သၢဖျၢၣ်, ဝဲညါလံ, ညါဘၣ်ဖျိတဘိနီၤခု, ဒီပုၢ်ဒီဝဲၢ်နီၤ, ဘၣ်ခါဖျၢၣ်ဖျၢၣ်အဂီၢ်ဖးဒိၣ်ကံ ဒီးညါဘၣ်ဖျိတဘိနီၤ. မုၢ်အဖိခွံခွံဧၢ ဝဲဘၣ်တကိးဘၣ်ခါနီၤ တနံၤအံၤဒုး, ဝဲနီၢ်ခုအံၤ, ဒိလီၤန့ၢ်နီၢ်မိၢ်မ့ၢ်ဘိဒီး, ဘၣ်ခါနီၤ ဒီပုၢ်ဒီဝဲၢ်, ဘၣ်ခါဒီးညါဘၣ်ဖျိ, အံၤ, ဖျၢၣ်ဖျၢၣ်ဒ်နီၢ်ခုနီၤ ဖးဒိၣ်ကံနီၤ, ဖးဒိၣ်ကံ အံၤ, အခံမဲာ်တိၤပယၤတၢ်ဒုး, ကကဲအီၤဒ့ၣ်, မ့ၢ်ဧါ, ကကဲအီၤဒ့ၣ်န့ၣ် ခံမဲာ်တိၤန့ၣ်, ခံမဲာ်လီၤမၢ်ဝဲဒီးကံခီထီၣ်, အိၣ်ဒံးနီၢ်ခု, လၢလံဒီးနီၤ, န့ၢ်မီၢ်, ဝဲဒၣ်ဝဲနီၤ တၢ်ဂီၤညါန့ၢ်မီၢ်နီၤ, တ့ကျါလီၤနီၢ်ခုနီၤ, တၢ်သံက့ၤမး ဒီပုၢ်ဒီဝဲၢ်ဧၢ ဝဲဘၣ်တကိးနီၤအံၤ, ဘၣ်ခါဒုးကွၢ်က့ၤထီၣ်လံနီၢ်ခုနီၤ, ကွၢ်နီၤ, ဝဲဘၣ်တကိးဘၣ်ခါတနံၤအံၤန့ၢ်အီၣ်ကဒီးဘၣ် န့ၢ်အီၣ်ကဒီးဘၣ် သ့န့ၢ်အီၣ်ဘၣ်ခါကဲ ဒီပုၢ်ဒီဝဲၢ်, အိၣ်လၢၤဘၣ်ဒီပုၢ်ဒီဝဲၢ်, နဲ ပလဲၤဟးဘၣ်တကိးဒီးလၢညါနီၤ, ကဲ ဒီပုၢ်ဒီဝဲၢ် ပထံၣ်အီၣ်ကဒီးဖးဒိၣ်ဘ့ၣ်ဒံးနီၤအံၤ, တနံၤညါ ပထံၣ်အီၣ်ကဒီးနီၢ်ဝီဒံးဘၣ်အံၤ ဖးဒိၣ်ကကါအံၤနီၤ, နီၢ်ခုဧၢ, နီၢ်ခုဧၢ နီၢ်စံၣ်ကဒီးတဂ့ၤနီၤ, အံၤ, မိၢ်မိၢ် ဖီၣ်လီၤကွၢ်ဒီး ဖီၣ်လီၤကွၢ်ဘၣ် နဖီၣ်လီၤကွၢ်ဘျီ, စံၣ်ဝဲန့ၣ်ဒီး, စံၣ်ဘၣ် မ့ၢ်ဖီၣ်ဒုးမ့ၢ်တကဲ, တမ့ၢ်ဘၣ်ဒိန့ၢ်ယၤမ့ၢ်မိၢ်နီၤ န့ၣ်ဒ်နီၢ်ခုဧၢ, ကဒီးဘ့ၣ်အကပူၤဝဲနီၢ်ခု, န့ၣ်လံ, န့ၣ်လံနီၤ, တလီၤပာ်လီၤဖးဒိၣ်, အံၤဒီးဒ့ၣ်တဘ့ၣ်, ကွၢ်လံနီၢ်ခုဒ့ၣ်, န့ၣ်လံန့ၣ်လံနီၢ်ခု, ဒ့ၣ်တဘ့ၣ်ဖးဒိၣ်စံၣ်နီၤ, အံၤ, နီၢ်ခု, ဒိန့ၢ်ယၤ အဝဲဒိတၢ်ပူၤနကဖီဒံး, ဒ့ၣ်ဘီခီၣ်တဘ့ၣ်နီၤ ဒီပုၢ်ဝဲၢ်အံၤ, ကဒီးဖးဒိၣ်တဘ့ၣ် လဲၤတ့ကျါမ့ၢ်အဖိခွါ, ဖိခွါဒုး ယမ့ၢ်ဟးဒိတၢ်မူဒုးဟးဖီၣ်လဲၣ်န့ၣ်, တ့ကျါဒီပုၢ်ဝဲၢ် လဲၤဘၣ်တကိးဒီးနီၤ. အံၤ ကဒီးဂီၤဒိၣ်တံၢ်, ဒီပုၢ်ဒီဝဲၢ်နီၤအံၤ ကဒီးဂီၤဖးဒိၣ်နီၤခုနီၤ, အံၤ ကဒီးကဒီးဒီပုၢ်ဒီဝဲၢ်ဧၢ, ကဒီးဟဲအိၣ်ခိၣ်ဖဲအံၤမုၢ်နီၤခုနီၤ, အံၤ ဘၣ်ခါလၢအပြံကလၢ, ဒ့ၣ်တဘ့ၣ်န့ၣ်ဒီးအိၣ်တလဲၣ်, ခံဒီးဒ့ၣ်ဂီၤဒိၣ်တံၢ်တဘ့ၣ်ဒီး, ဘၣ်ဘၣ်, ဖိခွါကဒီး ဖိခွါကဒီး, အံၤဒီးဆွဲ, အံၤ ဒ့ၣ်တဘ့ၣ်ဖျးတထံၣ်, ဖိဒိၣ်ဝဲနီၤ, ဒ့ၣ်တဘ့ၣ်, ဒ့ၣ်ဘ့ၣ်ဒ့ၣ်အကဲဒ့ၣ်ထီၣ်ကလီမ့ၢ်ဧါနီၤ, ဒ့ၣ်ထီၣ်ကလီ, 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 ကဒီးလဲၤလဲၤ, ကဒီးနီၤ ဒီပုၢ်ဒီဝဲၢ်, ပှၤထီၣ်ထံဖိကျိကျိအံၤဒုး လီၤတံၢ်ကျါနီၤ ဖိခွါနီၤ, လီၤတံၢ်ကျါလီၤ ဒီပုၢ်ဒီဝဲၢ် ထီၣ်ဘၣ်တၢ်တၢ်တဘိလီၤ ဟဲဘၣ်ဒီးနီၢ်ခုပၢ်နီတဘိဒံးဘၣ် ထံဖိကျိဘိ ဖိခွါအံၤအံၤ, ဒီပုၢ်ဒီဝဲၢ်ဧၢ ကဒီးနီၤအံၤ, ကဒီး, ကဒီးတၢ်တဝီညါအံၤဒုး လီၤတံၢ်ကျါလီၤ, နီၢ်နီၢ်ခုနီၤ ဘၣ်ဃးတန့ၢ်နီတဖျၢၣ်ဒီး, အံၤ, မ့ၢ်ဒုးစံၣ်လီၤလၢလဲၣ်, လီၤတံၢ်ကျါလီၤအံၤ, အံၤ, ယဖိဒိၣ်ခွါန့ၣ်ဒ့ၣ်ဖီခီၣ်ဖးဒိၣ်တဘ့ၣ်, အံၤ, လီၤတံၢ်ကျါဒီပုၢ်ဝဲၢ်အံၤ ဖိဒိၣ်ခွါနီၤအံၤ, တၢ်တဂၤအံၤဖိဒိၣ်ခွါအံၤလီၤအံၤ, န့ၣ်ဒ့ၣ်ဖီခီၣ်ဖးဒိၣ်စံၣ်တဘ့ၣ်အံၤ လီၤတံၢ်ကျါလီၤ လီၤတံၢ်ကျါလီၤ တဝီညါဒီပုၢ်ဒီဝဲၢ်အံၤ ဒီးဒ့ၣ်ဘီခီၣ်ဖးဒိၣ်စံၣ်တဘ့ၣ်, ဒီးဒ့ၣ်ထီၣ်ကလီဖးဒိၣ်စံၣ်တဘ့ၣ်, ဃုအီၣ်ဘၣ်တကိးတၢ်နီၤ, ဖိဒိၣ်ဒဲးကၢ်လံမိၢ်မး ဒီပုၢ်ဒီဝဲၢ်, အကစံၣ်ထီၣ်ဒီးလီၤဒ့ၣ်ဘီခီၣ်, ဖးဘျီတီလီၤ ယၤလံဖးဒိၣ်, ယၤလံဖးဒိၣ်ဘိတမ့ၢ် လီၤတံၢ်ကျါလီၤ ဒီပုၢ်ဒီဝဲၢ် လဲၤဟးဘၣ်တကိးဒီးလၢညါတစဲးနီၤ, ခံသၢ, ခးလီၤတတုၤဒီးနီၢ်ဖုကဒီးစံၣ်လၢၤဘၣ်ဒီး, ဟးဘၣ်တကိး, ဝါ, န့ၣ်ဒီးညၣ်ဘၢဖျိတဘိ, ဒီပုၢ်ဒီဝဲၢ်ညၣ်ဘၢဖျိတဘိ, ကဒီး, ဘ့ၣ်, ခံဘ့ၣ်, ကွၢ်ဒိလ့ဒီး, သၢဘ့ၣ်, ကဒီးသၢဘ့ၣ်ဒီပုၢ်ဒီဝဲၢ်ဧၢ, ဖျါလီၤ, လၢဘၢခါနီၤ, အံၤ ဘၣ်သးဟဲဝဲမးဒီးနီၢ်ခုပၢ်လဲၣ် ဟဲလီၤ, ဝဲဘၣ်တကိး, ဒီပုၢ်ဒီဝဲၢ်, မုာ်မးအံၤ, ကဒီးဘၢခါဒီးညၣ်ဘၢဖျိနီၤ. ဒီပုၢ်ဒီဝဲၢ်, မ့ၢ်အီၣ်တၢ်နီၤ တမံၤလီၤတံၢ်ကျါလီၤမ့ၢ်အဖိခွါ, ကဲဒီပုၢ်ဒီဝဲၢ် ပတိၢ်ဒီးကွံဒီးလံ ကွံကွံကွံ, နီၢ်ခုမိၢ်ကမၤလၢ, မိၢ်နီၢ်လီၤနီၤ တခီညါ အိၣ်ဒီးလၢအဲၣ် သူ, လၢဒၣ်ဝဲ, ဖးလီၤတတုၤလီၤဒီးဖိခွါ ဒိလဲၣ်အံၤ, လီၤလံ, ဘၣ်ခါနီၢ်ခု, နီၢ်ခုဘိလၢဖီဘၣ်မိၢ်မိၢ်ကဖီလီၤ ဒိန့ၢ်မိၢ်မိၢ်မ့ၢ်မိၢ်နီၢ်, ကွၢ်လီၤလၢကျိပူၤ ကဒီး, ဘၣ်ခါဒီပုၢ်ဒီဝဲၢ်, အံၤ, နီၢ်ခုလီၤတံၢ်ကျါ, အံၤ, သးခုတၢ်ဒုး, တမံၤဃုဒၣ်ဒီး, ဖိခွါဒီးဖိဒိၣ်ခွါမုာ်မး, အံၤဒီပုၢ်ဒီဝဲၢ်ဧၢ, ယမုၢ်ဂၤဧၢ ဃုအီၣ်ဘၣ်တကိးဘၣ်ခါနီၤအံၤ, တနံၤအံၤဒုးန့ၢ်အီၣ်နီၢ်ခုပၢ်ဘၣ်ခါလံနီၢ်ခုနီၤ ပူၤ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 , သးခုတၢ်ဒုး, ဖဲကွၢ်ဒံး, အိၣ်ဒံးဒီး, နဘၢလၢပတၢ်, ဆွဲဆွဲဆွဲ, ဆွဲဖိဃံ ဆွဲဖိဃံသ့ဝံၤလီၤ နီၢ်ခုနီၤ, အိၣ်ဒံးဧါ, ဖိခွါ, ယဘၣ်ခါ ကွၢ်ဒံးကွၢ်ဒံး, အံၤ, ညၣ်ကံကံ ညၣ်ကံကံ, ပထံကျါဒီးတၢ်လိၣ်, ဆွဲဃံ, အံၤ, ဒီပုၢ်ဒီဝဲၢ်အံၤ, တၢ်တဝီညါအံၤန့ၣ်ဒီးတစိၤဒီးလံနီၤ ဘၣ်ခါ, ကဲဒီပုၢ်ဒီဝဲၢ်န့ၣ်ဒီးတစိၤဒီးလံ ဘၣ်ခါနၤနၤနီၤ ဖိခွါနီၤ ဘၣ်ခါဒီးကဒီးစိလီၤ ဒီပုၢ်ဒီဝဲၢ်, ကဲဒီပုၢ်ဒီဝဲၢ် ထံၣ်ဒီးကွံကွံလံ ခဲခါအံၤဒုး, သ့လါအုၣ်နၢၤနၢၤလီၤဝဲ, ကဖျါအီၣ်ဘၣ်ခါဒီးကဒီးနီၤ ဒီပုၢ်ဒီဝဲၢ်, ပကွၢ်ဘၣ်တကိးနီၤ, ခံသၢ မ့ၢ်အီၣ်လံ ဖိခွါဧၢ, တမံၤဒုးမ့ၢ်အီၣ်န့ၣ်လၢပပာ်ဘၣ်ခါလံ, ဒိလဲၣ် နကဒိလံ, ဒိလီၤ, တထံၣ်ထီၣ်နမံၤလဲၣ်, ကဒီး, ယံကဒီး ကဒီး ကဒီး ကဒီး, ယတဆွဲ, ယံကဒီး, ဖိခွါဒိမ့ၢ်မူနီၢ်နီၤ, ယကွၢ်ဒီပုၢ်ဒီဝဲၢ်မ့ၢ်မူနီၢ်နီၤ, ယကွၢ်ဖံဖံ ဖိလီၤ, တၢ်တဝီညါတမ့ၢ်အလီၤ, ဆွဲဆွဲ, ယံကဒီး, ကဒီးဂီၢ်ဒိၣ်တန့ၢ်လၢၤမုၢ်တၢ်ဝီညါနီၤ ခုနီၤ, ကဒီးဂီၢ်ဒိၣ်, လါလီၤစ့ၢ်ကီးမး, နဒီပုၢ်ဒီဝဲၢ်အံၤ, မ့ၢ်ကဒီးဘ့ၣ်ခံဘ့ၣ်လံ, မ့ၢ်ကဖျါဒ်, တထံၣ်လၢၤတၢ်နီတမံၤလၢၤဒီးအတဲ နဘၣ်ခါကဒီးအိၣ်ကဘၣ်ဟီ မဲာ်လဲၤလဲၤလီၤမးန့ၣ်, ဝဲမဲာ်ဟီကဒီးတၢ်ဝီညါအံၤနီၤ, ဘၣ်ခါဖိယံာ်ပျၢ်လီၤတက့ၢ်လၢ, ဘၣ်ခါဖိပြံအီၤ, Okay, အဂီၢ်ဒိၣ်တအိၣ်ဘၣ်နီၤ. Okay, အဝဲတဂီၤညါန့ၣ် ကဒီဘ့ၣ်ခံဘ့ၣ်, ဒီးဆၢဘ့ၣ်ခံဘ့ၣ်လီၤနီၤ. Okay, ကဲဒီပုၢ်ဒီဝဲၢ်, ထီၣ်ဘၣ်တကိးဒီးလၢထးတစဲးနီၤ, မုာ်မး အဝဲဘၣ်တကိးဒီးတနံၤ, ဒီးယဖိဒိၣ်ခွါ, ဒီးယဖိခွါမုာ်မး, ယပၢ်ဒီးပၢ်ပၢ်ဒုးမုာ်ဒိၣ်. ကဲဒီပုၢ်ဒီဝဲၢ်, ပကဖျါအံၤလီၢ်ခံသၢတဝီညါလီၤနီၤ ဒီပုၢ်ဒီဝဲၢ်. ခိးကွၢ်ဘၣ်တကိး, တၢ်ကမူၣ်အိၣ်ခံခါနီၤ ဒီပုၢ်ဝဲၢ်, တခါ, တခါ, ပကဖျါဆူလၢအယီၤခါနီၤ ဖိခွါနီၤ. တၢ်အီၣ်ကဒီးဒီးဘၢခၣ်နီၤ ဒီပုၢ်ဝဲၢ်, ပဖျါလီၢ်ခံကတၢၢ်တဝီလီၤနီၤ ဒီပုၢ်ဒီဝဲၢ်. နီၢ်ခုမုၢ်ဒိၣ်လံ, မုၢ်အံၤ, ဝါ, ဘၢခၣ် ဘၢခၣ် ဘၢခၣ်, နီၢ်ခု, လိၣ်, ဒိးန့ၢ်မိၢ်မိၢ်မ့ၢ်ဂ့ၤဟီ, မိၢ်မိၢ်ကစၢ်ခံလီၤ, ပာ်လီၤဖဲပူၤလီၤ, ပာ်လီၤဖဲပူၤန့ၣ်နီၤ, မ့ၢ်ဂ့ၤနီၢ်ယၤဒဲး, ဆွဲတဘ့ၣ်, ဆွဲတဘ့ၣ်ဒုးအီၣ်ဘၣ်, နီၢ်ခုဘၣ်, မ့ၢ်တဂ့ၤလၢၤဘၣ်. ဒီပုၢ်ဒီဝဲၢ်အံၤနီၤ, ဘၢခၣ်ဂီၤဒိၣ်ပျံၤ, နီၢ်ခုဧၢ, ဝဲဒၣ်မုာ်မး ဒီပုၢ်ဒီဝဲၢ်အံၤ ကဒီး, အံၤကဲလီၤ, လီၢ်ခံကတၢၢ်တဝီဒုးကဲလီၤနီၤ, နီၢ်ဂ့ၤနီၤ, အံၤ, ယဖိဒိၣ်ခွါဒုးဒိၣ်တၢ်ဂ့ၤလဲၤလဲၤလီၤနီၤ ဒီပုၢ်ဒီဝဲၢ်ဧၢ, ဒိၣ်တၢ်ဂ့ၤယဲခုယဲ, မ့မ့ၢ်ယဖိခွါဒုးဒိၣ်တၢ်ဂ့ၤက့, ကယီကယီ, နီၢ်ခုနီၤ, နီၢ်ခုနဒိၣ်တၢ်ဂ့ၤဧါ နဆိကမိၣ်, နဒိၣ်တၢ်ဂ့ၤဧါ, မ့ၢ်န့ၣ်ပှၤအဲၣ်နၤအိၣ်ဝဲလဲၣ်နီၤ, နမါအိၣ်ဝဲလဲၣ်, အံၤဖိခွါ, အံၤတဲလီၤဒံး, နယၤကလူလီၤစ့ဘၣ်ဒံး, ဖီအံၤဃးန့ၢ်ဆိနီၢ်ယၤဒံးနီၤ, ယဃီဃီ, ယၤယၤလၢခံကလီၤ, လီၢ်ခံကတၢၢ်တဝီလီၤတဲာ် နီၤ ဒီပုၢ်ဒီဝဲၢ် လီၢ်ခံကတၢၢ်တဝီအံၤ န့ၢ်ကဒီးတကၠိနီၤ, ကဒီးဒီးဘၢခၣ်နီၤ, နီၢ်ယၤကလူလီၤဒံး တၢ်လီၢ်အံၤအိၣ်ဒံးဧါ, လီၢ်သ့ၣ်သ့ၣ်အိၣ်ဒံး တၢ်ကမူၣ်ခံပဲဒီဒူၣ်ဒီးနီၤ, ဝါ, ကဒီးတဘ့ၣ် ဒီပုၢ်ဒီဝဲၢ်, ကဒီးတဘ့ၣ်, အိၣ်ဒံးဧါ, Okay, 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 လၢာ်လံနီၤဘၣ်ဒီး, လၢာ်လံနီၤဖိခွါနီၤ, ဒီပုၢ်ဒီဝဲၢ်အံၤ န့ၢ်တကၠိနီၤအံၤ, န့ၢ်တကၠိလီၤတံၢ်ကျါလီၤ, တနံၤအံၤဒုး ပကမၤအီၣ်မီၢ်အံၤလီၤနီၤ ဒီပုၢ်ဒီဝဲၢ်အံၤ, ကဲ ဒီပုၢ်ဒီဝဲၢ် တနံၤအံၤဒုးအံၤနီၤ ပန့ၢ်အီၣ်တၢ်, ပန့ၢ်အီၣ်တၢ်နီၤ ဒီပုၢ်ဒီဝဲၢ်အံၤ, ပန့ၢ်အီၣ်တၢ်ဒုးဘၣ်တအီၣ်မူနီၤနီၤ, ယတၢ်လီၢ်အံၤ ယဟဲဝံကုနီၤ ဟဲဝံကုဒုး, နနၢအံၤ, ယတၢ်လီၢ်အံၤ ယဖိဒိၣ်ခွါဟဲဝံကုနီၤအံၤ, န့ၢ်အီၣ်တစဲးဖိက့အံၤ, လီၤတံၢ်ကျါလီၤအံၤ ဘၢခၣ်, ဒီးဆွဲနီၤ ဒီပုၢ်ဒီဝဲၢ်, ဖိဒိၣ်ခွါအံၤလီၤတံၢ်ကျါအံၤလီၤ, မုၢ်ဂၤတၢ်သ့ၣ်ဖိဒိၣ်ခွါပံန့ၢ်အီၤဒီဒူၣ်က့လီၤအံၤ, ဒီပုၢ်ဒီဝဲၢ်နီၤ ဘၢခၣ်နၢနၢ ဒီပုၢ်ဒီဝဲၢ်အံၤ, တနံၤအံၤအီၣ်ဝံၣ်အီၣ်ဆၢဒီးလံ ကက့ၤအီၣ်ဝံၣ်အီၣ်ဆၢဒီးဖိခွါပၢ်နီၤအံၤ, ကက့ၤကၠိနီၢ်ခုပၢ်လီၤအံၤ န့ၢ်အီၣ်တၢ်အါမး ဒီပုၢ်ဒီဝဲၢ်, ယမုၢ်ဂၤဖိခွံခွံဧၢ ဖိဒိၣ်မုၣ်ဝဲအီၣ်ဘၢခၣ်ဒုးန့ၢ်နၢနၢနီၤ မ့ၢ်ပၢ်ဒီးယမုၢ်ဂၤဒုးဘၣ်ဒီးကမုာ်လီၤတံၢ်ကျါ ဒီပုၢ်ဒီဝဲၢ်အံၤနီၤ, ဘၢခၣ်အံၤ, လီၤတံၢ်ကျါလီၤနီၤ, ကဲဒီပုၢ်ဒီဝဲၢ်, နီၢ်ခု, လူလီၤန့ၢ်နီၢ်ယၤဒံး, လူလီၤဖိ, လူလီၤဖိ, ဘၢခၣ်နၢနၢနီၤ, ဒီပုၢ်ဒီဝဲၢ်နီၤ ပန့ၢ်အီၣ်တၢ်မီၢ်အံၤနီၤ ဒီပုၢ်ဒီဝဲၢ်, မီၢ်အံၤဒုးလီၤတံၢ်ကျါလံ ဘၣ်တီၤဂ့ၤမး ဃုအီၣ်ဃုအီတၢ်တနံၤညါအံၤနီၤ, နီၤထံၣ်ဂ့ၤနီၤ လီၤတံၢ်ကျါလီၤ ဒီပုၢ်ဒီဝဲၢ်အံၤ, ကဲဒီပုၢ်ဒီဝဲၢ် တနံၤညါဒုး ပန့ၢ်အီၣ်တၢ်မီၢ်အံၤနီၤ ကက့ၤတိလိာ်သးလၢဟံၣ်နီၤ ဒီပုၢ်ဒီဝဲၢ်, က့ၤအီၣ်ဘၣ်တကိးဒီး နီၢ်ခုပၢ်နီၤ ဒီပုၢ်ဒီဝဲၢ် ကက့ၤတဲအီၣ်ဘၣ်တကိး ကမၢနီၢ်ခုပၢ်တဲအီၣ်ဂ့ၤတၢ်နီၤ, နီၢ်ခုပၢ်ဒုး ကဲဘၣ်ဒ့ၣ်ဂူၤဒ့ၣ်ဂၤတမ့ၢ်ဘၣ် ဒီပုၢ်ဒီဝဲၢ် နီၢ်ခုပၢ်ခံက့ၤနီၤ, ဆဲးကသံၣ်ယီၢ်ဒ့ဆါဘျီတၢ်က့ၤလၢအခံနီၤ ဟးဝဲတအါယၤဘၣ်မးနီၤ, တနံၤအံၤဒုး ပဝဲဒၣ်မုာ်မး ဒီပုၢ်ဒီဝဲၢ်အံၤ, န့ၢ်အီၣ်မီၢ်အံၤနီၤ က့ၤတိလိာ်သးလၢဟံၣ်နီၤ ဒီပုၢ်ဒီဝဲၢ်, ကတဲအီၣ်ဘၣ်တကိးနီၤ, တဲအီၣ်ဘၣ်တကိး ဘၣ်တကိးနီၤ ဒီပုၢ်ဒီဝဲၢ် ယမုၢ်ဂၤယတံၢ် ကဲဒီပုၢ်ဒီဝဲၢ်နီၤ အဝဲဒၣ်နီၢ်ခုမိၢ်လဲၤဃုအီၣ်တၢ်ဟဲက့ၤလံနီၤ, အဝဲန့ၢ်ဝဲဒၣ်တပူၤညါနီၤ ဒီပုၢ်ဝဲၢ်နကွၢ်လံ, ဖးန့ၣ်လီၤ တနံၤညါပဟဲက့ၤတ့အီၣ်တၢ်လၢသူမှဲနံၤဟီ ဒီပုၢ်ဝဲၢ်ဆိကမိၣ်သး, နီၢ်ခုမိၢ်ဃုတၢ်ဟဲက့ၤဘျီ ယမၤလၤပၢ်ပသၢပူသၢသၣ်လံဘျီ ဆိကမိၣ်သးယကတ့အီၣ်ဒီးဖဲဒၢးခီၣ်ထံးမး ထးသီလဲလိာ်ဒီးဒီပုၢ်ဝဲၢ်, တၢ်သီလဲၤလိာ်လီၤဖဲတ့ဘၣ်တကိးလဲၣ်နီၤ ဒီပုၢ်ဝဲၢ် နီၢ်ခုမိၢ်လၢဃုတၢ်ဖးန့ၢ်ဒီးတနံၤညါ, ပှၤတဂၤမုၢ်နီၢ်ဒီး ခုမိၢ်လဲၤတဂၤလၢ်, ဖိခွါ, ဖိခွါဖိဒိၣ်ခွါ, ပၢ်ဒီးဖိဒိၣ်ခွါ, မ့ၢ်ကွၢ်လဲၣ် နီၢ်ခုမိၢ်န့ၣ်တၢ်အံၤဒီပုၢ်ဝဲၢ်, ပှၤထံဆးဒီးဟီမး, ပၢ်ဒီးဖိဒိၣ်ခွါတဲနီၤ, ဖိဒိၣ်ခွါဖီၣ်စၢၤနၤယၤကဒီး, န့ၢ်ဘၣ်ခါရးလီၤတၢ်နံၤညါ, တၢ်မုၢ်ဘၣ်ဒိၣ်ကတၢၢ် ဘၣ်ခါလဲၤလဲၣ်နီၤ ဒီပုၢ်ဝဲၢ်, ဘၣ်ခါအါလၢဘၣ်ခါလဲၣ်, ဘၣ်ခါလဲၤလဲၣ်နီၤကွၢ်, ထံဆးဒီး, လဲၤဖးယံၤအီၤလၢန့ၣ်, လဲၤဖးယံၤ, ဖးယံၤဘၣ်, ဖိခွါဟံးန့ၢ်ထံဖိကျိဘိန့ၣ် ဒီးဖိဒိၣ်ခွါ, လဲၤထီၣ်ဝဲအီၤ, ဘၣ်ခါဝဲမး, ဘၣ်ခါလဲၤလဲၣ်ဒီးနီၤ, မုၢ်မဆါပီၢ်လိာ်သးခံစဲညါန့ၣ်, သုလဲၤတၢ်ယံၤယံၤယံၤမးဘၣ်ယၤ, ယံၤယံၤယံၤဘၣ်, ဒီပုၢ်ဝဲၢ်နီၤ, ဘၣ်ခါ, အဝဲတကိးဘၣ်ခါနီၤ ဒီပုၢ်ဝဲၢ် ကဒီဒုတအါဘၣ် အါလၢဘၣ်ခါလီၤ, ကဒီတအါဘၣ်, ဝံၤအီၣ်ဃုာ်ယၤ, ဘၣ်ခါဒီးကဒီ, ဝံၤအီၣ်ယၤ, အကဲဝဲလဲၤဒဲးအီၣ်ဒီးလူၢ်ခ့ဒီးနီၤ ဒီပုၢ်ဝဲၢ်, လဲၤဒဲးအီၣ်ဘၣ်တကိး, မ့ၢ်နီၢ်ခုမိၢ်လဲၤဒဲးအီၣ်ခဲကိးလၢကျိးန့ၣ် ဒီးဒူၣ်လူၢ်ခ့ဒီးမထိးသၣ်ဒီပုၢ်ဝဲၢ်, ပလဲၤဒဲးအီၣ်ဘၣ်တကိးနီၢ်ခုမိၢ်နီၤ, ဝံၤလီၤမးပကဟဲက့ၤပဲာ်ဘၣ်ခါအံၤ, ဘၣ်ခါအံၤဝံၤမးပတဲအီၣ်ဘၣ်တကိး, ဘၣ်ပဲာ်ဒီးအိၣ်တထံၣ်ဖိ, ဘၣ်တထံၣ်ဖိဒီပုၢ်ဝဲၢ်, ပတဲအီၣ်ဘၣ်တကိးတၢ်လၢသူမှဲနံၤနီၤဒီပုၢ်ဝဲၢ်, ဝံၤဝံၤလီၤဒီပုၢ်ဝဲၢ် သူမှဲနံၤနာ်က့, ဝံၤဝံၤ ပကလဲၤဒဲးအီၣ်ဒီးလူၢ်ခ့ဒီး မ့ၢ်ပဒိးကၠီၤဒုးခါဒုးနနၢနၤ ဒီပုၢ်ဝဲၢ် ဂီၤကၠီၣ်န့ၣ် ဒီးဒူၣ်နီၤ ခုမိၢ်နီၤ, ကျးဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ, ပကပာ်ဆိဘၣ်ခါဖဲ ပကလဲၤဒဲးဆိတၢ်ဒိးဝံၤမးဘျီဒီး ပကသ့ဃၢၤဘၣ်ခါမး ပတဲအီၣ်ဘၣ်တကိးနီၤ, ပလဲၤဒဲးအီၣ်ဘၣ်တကိးဆိလၢတၢ်ဒိးနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ, ခဲခါဒုးပဟဲတုၤလၢကျိးလံနီၤ, ပထိးသၣ်ဒုးဒီဒူၣ်နီၤ ဒီပုၢ်ဝဲၢ်နီၤ, လူၢ်ခ့ဒီးဒုးဂ့ၤမး ဒီပုၢ်ဝဲၢ် ဒိဘၣ်မကၠီၤကၢဂ့ၤတပှၢ်, ဖျိထီၣ်လဲၤလဲၣ်ဒီး ခုမိၢ်နီၤ, ဖျိထီၣ်ခါအံၤလီၤ ဒီပုၢ်ဝဲၢ်, ပကပာ်တီတနီၤနီၤ ခုမိၢ်နီၤ, ပကဒဲးအီၣ်တနီၤ ဒီပုၢ်ဝဲၢ်, ပဝဲဖျိထီၣ်လဲၤလဲၤ ကယါပာ်, ထီၣ်ဒဲးအီၣ်လဲၣ် ဒီပုၢ်ဝဲၢ်, မထိးပဲလိဒုးသၣ်လဲၤလဲၤနီၤ ဒီပုၢ်ဝဲၢ် မထိးပဲလိ, သၣ်ဆၢတပှၢ်လီၤ ပှၤကျဲ ဖးန့ၣ်, ခုမိၢ်, ယုၢ်ကျိၤလဲၣ်ဘိမး, ယုၢ်ကျိၤဘိမိၢ်ပှၢ်ဟး, ဟးဒဲးအီၣ်လူၢ်ခ့ဒီးဆ့နီၤ, ယဘၣ်ကိးထီၣ်ဒီးနီၤ ဒီပုၢ်ဝဲၢ်, လူၢ်ခ့ဒီးလဲၤလဲၤ ဒီပုၢ်ဝဲၢ် လူၢ်ခ့သၣ်ဖးဒိၣ်လံဒီး, သၣ်တဆံးကီးလံဒီး ခုမိၢ်န့ၣ်, အသၣ်ဖးဒိၣ်လံ, ဖဲလဲၣ် န့ၣ်န့ၣ် တယံာ်ဘၣ်အီၣ်သ့ဒီး, မ့ၢ်တၢ်ကျးဒီး ဘၣ်ဝဲဖဲဖျိထီၣ်ပူၤလီၤ ဒီပုၢ်ဝဲၢ်, အဒိဘၣ်မကၠီၤကၢပှၢ်, ဘၣ်ဒီးအသၣ်ဒိၣ်ချ့နၤ ခုမိၢ်, န့ၣ်န့ၣ် လူၢ်န့ၣ်န့ၣ် သၣ်ဖးဒိၣ်န့ၣ် ကွၢ်ဒီပုၢ်ဝဲၢ်, လူၢ်ခ့သၣ်လံ ဒီပုၢ်ဝဲၢ်, မ့ၢ်ဒီး, အသၣ်ဘီၣ်ဒံးတၢ်မ့ၢ်တၢ် သၣ်ထီၣ်ကယါပာ်ဒီပုၢ်ဝဲၢ်, ခဲကိးတကဲးဒ်သၣ်လဲၤလဲၤဝဲဒၣ်, အဝဲမံၤမုၢ်ဟါကတၢၢ်န့ၣ်, ဘၣ်လဲၣ်နီၢ်ခုမိၢ်, တဲတၢ်တဟံၣ်ဒီးထါသီၣ်, မ့ၢ်မ့ၢ်, တဲတၢ်လၢဟံၣ်ထါသီၣ်ဒီးဒီပုၢ်ဝဲၢ်, ထါသီၣ်မုၢ်နီၢ်တနံၤညါ, အဝဲ, ဖးန့ၣ် သီၣ်ဖးဒိၣ်ဒီပုၢ်ဝဲၢ်, ပဒဲးအီၣ်ဘၣ်တကိးလူၢ်ခ့ဒီး ဒီးပက့ၤတ့အီၣ်တၢ်ဟီနီၢ်ခုမိၢ်နီၤ, ဒဲးလူၢ်ခ့ဒီးဝံၤဘျီဒီး ပကထံၣ်ပဘၣ်ခါအံၣ်ဆိနီၤ ဒီပုၢ်ဝဲၢ်နီၤ, ဝဲမးလီၤပတဲဘၣ်တကိး, လူၢ်ခ့သၣ်, လူၢ်ခ့သၣ်လံ ဒီပုၢ်ဝဲၢ်, အဂီၢ်ဒိၣ်လံ, သွါကဲးလံ, နွံခံနွံန့ၣ်အီၣ်သ့, အီၣ်သ့, လူၢ်ခ့ကၠီနန ဒီပုၢ်ဝဲၢ်, မထိးသၣ်သ့ၣ်အိၣ်ဒီးဒူၣ်နီၤ ဒီပုၢ်ဝဲၢ်, မထိးပဲလိသၣ်အိၣ် မထိးနီၢ်ကၢ်သၣ်အိၣ်, နီၢ်ခုမိၢ်နီၤ, လူၢ်ခ့ဒီး ဒီပုၢ်ဝဲၢ် လူၢ်ခ့ဒီး, မူသူၣ်ဝဲဒၣ်ဒီဒူၣ်, လၢန့ၣ်န့ၣ် အိၣ်ဒံးဒီဒူၣ်တၢ်လူၢ်ခိၣ်န့ၣ် နီၢ်ခုမိၢ်နီၤ, နန ဒီပုၢ်ဝဲၢ် လူၢ်ခ့ကၠီမၤတၢ် လူၢ်ခ့လဲၤလဲၤ, အိၣ်ဒၣ်ဝဲနီၤ, အကးထီၣ်တၢ်မုၢ်ခံကဲ, ပကထီၣ်ဒဲးအါထီၣ်ဒီးစဲးဒီး ကဲလီၤကါလဲၣ်ခုမိၢ်, ဘၣ်, ဒဲးအါထီၣ်စဲးဖိဘၣ် နမထိးသၣ်လဲၤလဲၤယၤ, ထိးသၣ်ကျါန့ၣ်ဘၣ်အီၣ်န့ၣ်, ချီ, ချီခုနမထိးသၣ်ယၤ, အီၣ်ဒီးမၤဃုာ်ယၤဃုာ်ဘၣ်, ဝံၤမၤဃုာ်သ့, လူၢ်ခ့, လူၢ်ခ့, လၢန့ၣ်မၤဂ့ၤရၣ်ဒီး, ဂ့ၤရၣ်ဒီးကဲ, မ့ၢ်ဘၣ်, ဂ့ၤရၣ်ယၤဝဲ, မုၢ်တဘိဘိဖးန့ၣ်, နီၢ်ခုမိၢ်နီၤ, မုၢ်ဒိၣ်မးနီၤ, မုၢ်ဒိၣ်မး, တလၢ, ကၠီဒိၣ်မးဒီးဝဲ, ဘၣ်ပလကတၢ်လၢ, ဖးန့ၣ်ဒီးခုမိၢ်နီၤ, အိၣ်သၣ်လဲၤလဲၤခုမိၢ်, တၢ်ဖျိတၢ်သၣ်ဂ့ၤဘၣ်ဒီး လူၢ်ခ့ကသၣ်ဒိၣ်ဘၣ်ဒီး ဘၣ်ဃုဘၣ်, ထွံၣ်က့ၤကံလၢပဘၢခါကျါကအီၣ်ပညါ, ကဲပက့ၤလီၤကွၢ်ဒီပုၢ်ဝဲၢ်နီၤ, ပဒဲးအီၣ်လူၢ်ခ့ဒီးဝံၤလံနီၤ, ဘျီဒီးကဒဲးအီၣ်ဆိမထိးသၣ်တစဲးဖိဒီး ဘျီဒီး, ခုမိၢ်န့ၣ် အက့ၤလီၤလၢနဘၢခါအိၣ်လံ, န့ၣ် က့ၤလီၤဒီး, လီၤလိဘၢခါဒီး, ကဲ ဒီပုၢ်ဝဲၢ်နီၤ, ပဒဲးအီၣ်တၢ်ဒိးဝံၤန့ၣ်နီၤ, လူၢ်ခ့ဒီးန့ၣ်မထီၣ်သၣ်နီၤ ဒီပုၢ်ဝဲၢ်နီၤ, လၢနီၢ်ခုမိၢ်ဟဲက့ၤဒီးအဖိခွါ, နီၢ်ခုမိၢ်ဟဲက့ၤကၠီဒီးကဖံသၣ်နီၤ ဒီပုၢ်ဝဲၢ်, ဖံသၣ်ခါဝံၣ်မး, ဝံၣ်မး ဒီပုၢ်ဝဲၢ် ကဖံသၣ်, ဖံခိၣ်သၣ်ဝံၣ်ဖးန့ၣ်လီၤ နီၢ်ခုမိၢ်နီၤ, သၣ်ဒိၣ်ဘၣ် ဖံခိၣ်သၣ်ဆံးဆံးလီၤနီၤ, သၣ်ဝံၣ်မး ယဟဲက့ၤစံၣ်ဘၣ်ညါ, လီၤဘှံးဘၣ်ညါ, ယထံထွံၣ်ဟဲက့ၤစံၣ်ဃီလၢယညါဂီၢ် နီၢ်ခုမိၢ်, ယဒဲးအီၣ်လူၢ်ခ့ဒီး, ယဒဲးအီၣ်မထီၣ်သၣ် နီၢ်ခုမိၢ်ဟဲက့ၤစံၣ်လူၤဆွံဒ့, ယကွၢ်ပတဂၤစံၣ်ကျဲတဘၣ်, စံၣ်ခွံခွါမးဝဲကျိးဘ့ၣ်တပူၤ, ကက့ၤဝဲဒၣ်ဘၣ်လၢကလၤလီၤန့ၣ်, ဘၣ်လၢတၢ်ခံးကလၤ, တၢ်ဒံးဘၣ်ဒီး, ကဲဒီပုၢ်ဝဲၢ်နီၤ, ပကပၢဆိဘၢခါအံၤဒ်နီၤ, ပပၢဝံၤမးပတဲအဘၣ်တကိးနီၤ, ကဲဒီပုၢ်ဝဲၢ်နီၤ, ခါဒုးမုၢ်ကလီၤတဲန့ၢ်ပှၤလီၤနီၤ, ပသ့ကဒ့ဖိညၣ်ဖိဝံၤလံနီၤ ဒီပုၢ်ဝဲၢ် ဘၢခူဘၢခါနီၤဝဲ, ဘၢခါညၣ်ဖိပြံနီၤ ဒီပုၢ်ဝဲၢ်, နီၢ်ခုမိၢ်ဆိကမိၣ်တၢ်လီၢ်ဒီးကဖီဒၣ်ဒီးလူၢ်ခ့ဒီးမး, ကဒီးဒီးညၣ်, ဝံၤနီၤ, ကဒီးဒီးညၣ်ဒ်ဝံၤ, ကဲဒီပုၢ်ဝဲၢ် ပတတဲအါလၢၤဘၣ် ပကဒိထီၣ်နီၢ်ခုမိၢ်နီၤ, ဒိထီၣ်ဘျီဒီး ပကမၤလီၤဆိတၢ်န့ၣ်မုၢ်နသးယါ, မ့ၢ်ဒီးကဲလၢဘၢခါဒီးပကဝဲၤမူဂ့ၤတီမး ဒီပုၢ်ဝဲၢ်, နညါဆိကမိၣ်သးပကဒဲးအီၣ်ဒီးပဒိးကၠီကဲး, ဘျီဒီးပမုၢ်ဂၤတဲပှၤအဝဲဒၣ် ပမုၢ်ဂၤတဲတဲပှၤန့ၣ်မ့ၢ်လဲၤသူအီၣ်ဝံၤမး, ဆိကမိၣ်မ့ၢ်ဝံၤတကဲမးနီၤ, အဝံၤမ့ၢ်ဧါ, အဝံၤ, ပဒဲးအီၣ်ကန့ၣ်သ့ကဲလီၤ, ဒဲးအီၣ်ကန့ၣ်သ့ကဲနီၤ, မုၢ်ဘၣ်န့ၣ်ပှၤ, မုၢ်ဘၣ်ဒိၣ်လံ, လဲၤသူအီၣ်တချုးလၢၤဘၣ်, လဲၤသူအီၣ်လၢခံမး, လၢခံတဘျီမး, မုၢ်ဘၣ်ဒီပုၢ်ဝဲၢ်တၢ်နံၤညါဒီး, တၢ်နီၢ်ခုမိၢ်ဆိကမိၣ်ဒၣ်ကဟဲက့ၤတ့အီၣ်တၢ်လၢဟံၣ်မး, ဟဲက့ၤလၢဟံၣ်ဘျီဒီး တနံၤညါဒီးယအိၣ်လၢဟံၣ်ဒီးထးသီဒီးန့ၣ်လီၤမး, ထးသီ, ပှၤဟးဃုမတၤလဲၣ်ပှၤကိးလၢတၢ်န့ၣ်, ပှၤဟးသံးန့ၣ်, ထးသီဒီးန့ၣ်ဒီး, သီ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 ဘၣ်ဒီး ထးသီကဒါလၢဟံၣ်ကပၤ, တၢ်ပကနၣ်ဝဲဝဲနီၤ, တၢ်ပကနၣ်မုာ်ကဲဒီး, နီၢ်ခုမိၢ်မးကနၣ်တၢ်မုာ်ကဲဒီး အီၣ်ဘၣ်တကိးဒီးဟီဒီပုၢ်ဝဲၢ်သးခုမး တနံၤညါနီၢ်ခုမိၢ်လဲၤဃုအဂ့ၤတၢ်ဒီး, တၢ်ဘျုးဖးဒိၣ်လီၤနီၢ်ခုမိၢ်, တနံၤညါဒီး, သးခုမးအံၤ နီၢ်ခုမိၢ်လဲၤဃုအဂ့ၤတၢ်ဝံၣ်မးဒီပုၢ်ဝဲၢ်, လိၣ်ဘၣ် ဒီးတၢ်တၢ်ကွံလီၤမး, မ့ၢ်, ယမ့ၢ်ယအိၣ်လၢဟံၣ်မး ပှၤယနီၣ်ဘၣ်နၤသ့ မ့ၢ်ကးကွၢ် ကးကီဘၣ်, ဘူးကလဲၤစံၣ်ဃုနၤဟီ, လဲၤလၢခီၣ်ဒီးလဲၤကဲယဲၢ်ဘၣ်, တၢ်လၢမ့ၢ်ပျူၤဘျီဒၣ်, လဲၤလၢခီၣ်ဘၣ်မ့ၢ်လံဒီး ပှၤလဲၤဃုအီၣ်တၢ်ဖဲလဲၣ်ဖဲလဲၣ်မးန့ၣ်ယဘၣ်, လီၤဃဲၤသံဝဲဒီးနီၢ်ခုမိၢ်နီၤ ဖဲလီၤမုၢ်ဂ့ၤတၢ်လီၤနီၤ, ကဲမုၢ်ဂ့ၤတၢ်ဒ်ပကမၤလီၤဒီဖျၢၣ်လီၤနီၤ ဒီပုၢ်ဝဲၢ်နီၤ, ပကမၤလီၤကုာ်ကုာ်ယါလီၤနီၢ်ခုမိၢ်နီၤ, ကဲနီၤ, ဝံၤလဲၣ်နီၤ, ဝံၤလံ ဖၢလီၤညၣ်ဖိလီၤကဘိဒီးထံတစဲးလီၤကဖၢလီၤဒီးလူၢ်ခ့ဒီးယါန့ၣ်လီၤဒီပုၢ်ဝဲၢ်, ဝံၤန့ၣ်, ဝံၤလံ, မ့မ့ၢ်လၢမထီၣ်သါလၢပအီၣ်သံးသိးယါန့ၣ်ယါခုမိၢ်, မထီၣ်သါအီၣ်သံးသိးဘျီဒီးအကဲ, ဒီးပဒိးကၠီနီၤ, ဝံၤနီၤ, ဝံၤဝံၤလီၤ အဘၣ်တကိးနီၤ ဒီပုၢ်ဝဲၢ် ပသၢကီးပသၢဝါမုၢ်ဂ့ၤတၢ်လီၤလံဒီးကယီနီၤ, ဘၣ်ဂီၢ်ပြးလီၤ, ဝံၤဒီးန့ၣ်နီၤ, ဝံၤဒီးလံတဝီဂီၢ်ဒီးဒီပုၢ်ဝဲၢ်, မ့ၢ်အီၣ်က့ဘၢခူဘၢခါလၢသးခုက့ၤမး, တဲလဲၤဒီးဖိဒိၣ်ခွါနီၤ, လဲၤဝဲမုၢ်ဖိသၣ်ကျါန့ၣ် ဟးဝဲမုၢ်ကတၢၢ်န့ၣ်ဖိခွါ, ဘၣ်ဃးဒီးဃုအီၣ်ဃုတၢ်တပၤဖိသၣ်ကျါန့ၣ် ပှၤလီၤတ့ကျါ, န့ၢ်တန့ၢ်ဘၣ်ဒ်သ့ၣ်ညါဘၣ်မုၢ်, လီၤဃာ်ပၢ်လီၤ ကဒီးဒီးညၣ်ဘၢပျိ ဒီးညၣ်လံၣ်နီၤ ဒီပုၢ်ဝဲၢ်, ဒီးဒ့ၣ်, ဒီးဒ့ၣ်မ့ၢ်, အညၣ်ဘၢပျိဘၣ်ဒီးတဘိခံဘိဒီးလံ နီၢ်ဘၣ်ဒီးလံတံၤဘၣ်ဖလိာ်ဒီး, အီၣ်ဘၣ်တကိးဒီးဟီအံၤတ့, ဝံၤလီၤ, ဘၢပျိလီၤအသီလီၤဃာ်ဘၢဖလိာ်ဒီး, ဒီပုၢ်ဝဲၢ်, ထံဆါ ဝံၤဝံၤလီၤ, ညီညီဖိလၢဝံၣ်ဒိၣ်ကတၢၢ်လီၤဝဲ, မ့ၢ်ညီညီဖိလၢဝံၣ်ဒိၣ်ကတၢၢ်နီၢ်ခုမိၢ်, ကဲပကခွဲးနမူထီၣ်တကၠိဖိနီၤ ဒီပုၢ်ဝဲၢ်, ဒီးကဘိဒီးထံတစဲးဖိဝံၤလီၤမး ပကပၢလီၤအံသၣ်တၢ်ပၢဆှၢလံ, ဝဲသးပ့ၤနီၣ်, ဆိကမိၣ်သးတအီၣ်လၢအံသၣ်ဘၣ်ဒီးတၢ်ဘျီညါ, ဆိကမိၣ်ကကဲထီၣ်က့ၤလၢပနၢ်, တၢ်ခါန့ၣ် အံသၣ်မးတဖီဆှၢ တၢ်ဖီဆှၢနီၤ, မ့ၢ်အခုမိၢ်, အကျဲကျိၤဃီ, ဝဲကဲတၢ်ဖီဆှၢလီၤ, တၢ်ဖီဆှၢပၢ်ဒီးအံသၣ်ကဲးကဲးဝဲလီၤ, လၢဘၣ်ကျဲကျိၤဝဲလီၤ, မ့မ့ၢ်မ့ၢ်နၤတယၤလီၤ, မ့ၢ်လံ, မၤအံသၣ်တၢ်ဖီဆှၢလီၤ ဒီပုၢ်ဝဲၢ်နီၤ, ဝံၤန့ၣ်, ပကမၤနမူထီၣ်တစဲးဖိ, ဝံၤဝံၤလီၤ နီၢ်ခုမိၢ်နီၤ, ကဒီး, ဒီးဒ့ၣ်ဘီခီၣ်ဒီးညၣ်လံၣ်ဒီးဆွဲပၢ်ယံၤနီၤ, ဆွဲပၢ်ယံၤ ဆွဲပၢ်တဘ့ၣ်ခံဘ့ၣ်အဖိဒိၣ်ထၢန့ၢ်အီၤယၤ, ဆွဲဖိယၤဝံၤ ပှၤနီၢ်ခုမိၢ်လၢဃုအီၣ်တၢ်ကနၣ်လၢတဖိဒိၣ်ကၢ်လံ ထံဆါလီၤ, ဘိထံလီၤနီၢ်ခုမိၢ်နီၤ, ကဘိဒီးထံတစဲးနီၤ ဒီပုၢ်ဝဲၢ်, ဝံၤလီၤမးပကဖၢလီၤလူၢ်ခ့ဒီးနီၤ, OK ဘၣ်နီၤ, ဘၣ်, ဘၣ်, ဝံၤဝံၤနီၤ ညီညီ, ဝံၤဝံၤလီၤ ကၠိဖိဒီပုၢ်ဝဲၢ်နီၤ ပဖၢလီၤလူၢ်ခ့ဒီးလီၤ ဘၣ်သ့ၣ်ဃၢၤလူၢ်ခ့ဒီးန့ၣ်မးနီၤ, ကဲဒီပုၢ်ဝဲၢ်နီၤ ခါခါဒ်တၢ်သူၣ်ထံမံလံနီၤ ဝဲဒုး, တၢ်သူၣ်ထံနီၤ ဒီပုၢ်ဝဲၢ်, ဝံၤဝံၤက့လီၤ ဒီပုၢ်ဝဲၢ်, ဒီးထံဒီးနိလီၤနီၤဝဲ, ဒီးပုၢ်ဝဲၢ်အံၤ, လီၤဂ့ၤမးဒီးဃုပၢ်, ဝံတံဒီး, ဒီပုၢ်ဝဲၢ်, ဝံမး, အမံၤလံနီၤ ဒီပုၢ်ဝဲၢ် ပကဖၢလီၤလူခ့ဒီးလီၤနီၤ, မ့ၢ်, လူခ့ကၠီဘီဘီနီၤ ဒီပုၢ်ဝဲၢ်, ဘီဘီလီၤ ဒီပုၢ်ဝဲၢ်, ဘီကပုာ်လၢကၢလီၤ, ဘီကပုာ်လၢကၢ, လူခ့ဒီးဒီးတဖီဘၣ်ဒီးကဒီနီတဘျီဘၣ်နီၤ, ဆိကမိၣ်ဒီးဝံၤလီၤမး, ဝံၤဃုပၢ်, သုမ့ၢ်နံၤယါဒီးချံစဲးသီၣ်နီၤ ဒီပုၢ်ဝဲၢ်နီၤ, မ့ၢ်, သီၣ်ဒီးသီၣ်မဲာ်ဒိၣ်ဒီးဝံသးစူၤနီၤ, ဝံသးစူၤလီၤ ဒီပုၢ်ဝဲၢ် မ့မ့ၢ်ပဒိလၢဟံၣ်ဒုးဒိတဘူၣ်ဘၣ်, ဒိသ့ဘၣ် ဒီပုၢ်ဝဲၢ်, ထါယိၤသီၣ်ဒိၣ်မး, ထါယိၤသီၣ်ဒိၣ်ကလၢ, မ့ၢ်, သီၣ်ဖးန့ၣ်ဒီးတၢ်န့ၣ်, မ့ၢ်, တၢ်ပညီကနၣ်ဝဲ တၢ်ပညီကနၣ်မုာ်က့, မ့ၢ်ဒီးဃုပၢ်, ဒ်သိးနီၢ်ခုမိၢ်ကနၣ်မုာ်, ယကနၣ်မုာ်က့ယဲ, တၢ်မ့ၢ်တၢ်ယကနၣ်န့ၣ် ယနၣ်လၢစီၤပီးဘၣ်မး ဒီးပှၤန့ၣ်စီၤပီးတဲန့ၣ်ဒီး ဒိးဒၣ်, ပတဲအီၣ်တၢ်လၢသူမှဲနံၤခိၣ်နီၤ ဒီပုၢ်ဝဲၢ်, လၢသူမှဲနံၤဒီပုၢ်ဝဲၢ်, တ့စဲးဟးကဲ, မ့ၢ်, မုာ်မး, တဲအီၣ်သူမှဲနံၤလီၤ ဒီပုၢ်ဝဲၢ်, တဲအီၣ်လၢဟံၣ်ခီၣ်ထံးဒီး တဲအီၣ်သ့ဘၣ်ထါသီၣ်ရးကလၢ, မ့ၢ်, ထါသီၣ်ရးဘျီဒီး တဲအီၣ်သ့ဘၣ်နီၢ်ခုမိၢ်နီၤ, တဲအီၣ်သ့ဘၣ် ဒီပုၢ်ဝဲၢ်, ဃ့အီၣ်တကၠိဖိကညၣ်ဖိလီၤဘျဲးလံနီၤ, ဒ်, နာ်က့အိၣ်တၢ်ကဆွဲဒီးကဒီနီၤ, မ့ၢ်, ကဒီထီဘိလံ, ကဒီကဒီ, ထီဘိလံ, ကဆွဲနီၤ, ကဆွဲကမိၢ်, နတဲကဒီတဲပိာ်ခံကဒီကဲ, ကဲ, ပက, မၤမံအီၤတၢ်တၢ်နီၢ်ခုမိၢ်နီၤ, ပကကးဘၢခိၣ်စဲးဒီပုၢ်ဝဲၢ်, တၢ်တၢ်ဖိဘျီဒီး ပအီၣ်ဘၣ်တကိးလီၤ ပဝံၤလီၤက့ၤလၢပဘၢခါနီၤ, ဘၢခါဒ်တၢ်တၢ်မံနီၤ, ဘၢခါဒ်ချ့နီၢ်ခုမိၢ်နီၤ, ချ့ကဘၣ် ကသ့ကဘၣ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ တၢ်ခါဒီးတၢ်သူၣ်ထံမံန့ၣ်နီၤ ဝဲ, နၢမူနၢဆၢ, ဒီပုၢ်ဝဲၢ်နီၤ ကဘၣ်တကိး, ဝံၤမးဒီပုၢ်ဝဲၢ်, လီၤလီၤအီၣ်ဂ့ၤမး, ယမုၢ်ဂၤ, ပၢ်ဒီးလူခ့ဒီးက ယမုၢ်ဂၤကညီကီ, ယမုၢ်ဂၤကဘျုး, ယမုၢ်ဂၤဘီၣ်, မုၢ်ဂၤဒိၣ်ခွါ, မုၢ်ဂၤဖိခွံခွံ, မုၢ်ဂၤဖါတံၢ်ကိးဂၤဒဲး ဒီပုၢ်ဝဲၢ်, ကျးဒီပုၢ်ဝဲၢ် အီၣ်ဘၣ်တကိးနီၤဝဲ, ဝံၤမး, ဖးန့ၣ်ဒီပုၢ်ဝဲၢ် ဝံၤလီၤတံၢ်, ထံဆးနီၢ်ခုမိၢ်မံလံဒီပုၢ်ဝဲၢ်နီၤ, မံလံဒီပုၢ်ဝဲၢ်, ကိးညါ, ကဆွဲကဒီးကသူနီၤ, ပှၤခံကျိးကါဒံးတၢ်, မ့ၢ်, ဒီးလူခ့ဒီး, ဒီပုၢ်ဝဲၢ်ကဘျၢခီလီၤဆိန့ၣ်နီၤ, မ့ၢ်, ဘျၢခီလီၤဝံၤလီၤဒီးပက, ဝံၤဒီးဘၢခါအီၤနီၤ, ဘၢခါဒီးညၣ်ဖိပြံနီၤ ဒီပုၢ်ဝဲၢ်, ဝံၤဝံၤကဲလီၤဒီပုၢ်ဝဲၢ်, လီၤတံၢ်ကျါ, ကဲ ဒီပုၢ်ဝဲၢ်နီၤ, ဘျၢခီလီၤ, လူခ့ဒီးဒီးကဒီး, မ့ၢ်ခံကျိးဖိနီၤ ဒီပုၢ်ဝဲၢ်, ခံကျိးဖိ, မ့ၢ်ဆိဝံၤဝံၤလီၤ, ဒိးထီၣ်က့ၤလၢပဘၢခါနီၤ ဒီပုၢ်ဝဲၢ်နီၤ, မ့ၢ်, ဘၢခါမၤတသိစဲးနီၤ ခုမိၢ်နီၤ, မ့ၢ်, ဝံၤဝံၤကဲလီၤယၤ, ဝံၤဝံၤလီၤ, တၢ်ခါဒီးပကမၤလၢမိၢ်ဂ့ၤကမူၣ်နီၤ ဒီပုၢ်ဝဲၢ်နီၤ, မ့ၢ်, မၤသိစဲးဖိလီၤနီၤ, မ့ၢ်, အမိၢ်ဂ့ၤတီမးတၢ်ခါ, ပမၤလၢတၢ်နမူစဲးနီၤ, မ့ၢ်, ဒီပုၢ်ဝဲၢ်, အီၣ်ဘၣ်တကိးဒီးဟီ, ဝံၤဝံၤကဲလီၤ သူဝဲနံၤနၤသ့ဒီပုၢ်ဝဲၢ်, နာ်က့ဒီး ဆိကမိၣ်, နီၢ်ခုမိၢ်လၢဃုယၤဒီး ပကအီၣ်မ့ၤလၢဟံၣ်ခီၣ်ထံးမး, ခံခီက့ၤဟးဒီးယၤဝဲ နဒီး မ့ၢ်တဲအီၤလၢဟံၣ်ခီၣ်ထံးဒီး မၤလီၤဟ့ၣ်ဒီပုၢ်ဝဲၢ်တန့ၢ်ဘၣ်ကလဲၤလဲၤလီၤဘၣ်ဒီး, မ့ၢ်ဘၣ်, အဝဲထါသီၣ်ဒီး, မၤလီၤတန့ၢ်ဘၣ်ဘျီဒီး နီၢ်ခုမိၢ်ဘၣ်လၢဃုတၢ်ဒီးလီၤဘှံးယဲ, လီၤဘှံးဘၣ်အမုာ်, အမုာ်နီၤ, မုာ်မး, မ့မ့ၢ်ယၤဒီးတၢ်ဃုအီၣ်ဃုအီဒီးတလီၤဘှံးကဲဘၣ်, တၢ်မ့ၢ်တၢ်ဘၣ်ဟဲက့ၤဆိကမိၣ်, နီၢ်ခုမိၢ်နီၤ, ယဖိဒိၣ်ခွါလၢဝဲဂၤန့ၣ် အလိၤသး, အမ့ၢ်အီၤ အလဲၤန့ၢ်သ့ၣ်မုၣ်ပှၢ်လၢလဲၤသ့ၣ်အလိၤဖိလီၤဘျီ ယဝဲဘျီယဟဲက့ၤ, ဒီးဟဲက့ၤဆိလၢနပီဘၣ်မုာ်မုာ်လီၤန့ၣ်ဒီပုၢ်ဝဲၢ်, ဟဲက့ၤ ယဟဲက့ၤန့ၣ် 2 နၣ်ရံၣ်ဘျဲၣ်လီၤ ခုဘၣ် တၢ်မ့ၢ်တၢ်အိၣ်မူတီဒီးလၢမ့ၣ်ပူၤတတီၤ, တၢ်ကဘၣ်ဝဲ, မုၢ်မုၢ်ဟံၣ်တိၢ်န့ၢ်ဒီးဘုသးဒီးပအံသး, အဘၣ်ကဒီးလၢပအံသူလီၤ ပအံသူဘၣ်လိာ်အီၣ်ဘျီဃါဒီး, ပအံသူဒီးနံၣ်သိမုၢ်မုၢ်ဟံၣ်လီၤဘၣ်, တိၢ်မ့ၢ်တိၢ်ပံၤန့ၣ်, ပအံသူတိၢ်မ့ၢ်တိၢ်ပံၤသ့ဘၣ်, သ့ၣ်ညါတတိၢ်ဘၣ်နီတဘျီ ပအံသူတိၢ်မ့ၢ်တိၢ်ပံၤလၢအၢကသၢ ဆိကမိၣ်မး, ဒိၣ်ထီၣ်ဂ့ၤကဘၣ်မၤလၢပအံဝါလီၤတဲာ်, ပှၤဒီပုၢ်ဝဲၢ်နကွၢ်လၢဘၢခါဝ့ၤခါ, ပသးဒုးနနၢကလီၤ, ပမၤလီၤလၢကၠီဝံၤန့ၣ်ဒီး, တၢ်အဲၣ်လီၤဘၣ်ပာ်ပှဲၤန့ၣ်မး, နီၢ်ခုမိၢ်ကဲနီၤ, ကဲ, ကဘ့ၣ်အီၣ်ဒီးကဖံသၣ်ထံတကျိးနီၤ ဒီပုၢ်ဝဲၢ်, လီၤဖုးဒီးလံ, လီၤဖုးဒၣ်ဝဲဝံၤ, ယနီၣ်ဘၣ်ဒီးမုၢ်အဒါဒီးလံ လီၤဖုး ဒွဲပူၤမံလီၤ, အီၣ်မံဒီးဒွဲပူၤဒီးလီၤယဲ, ဝဲဒၣ်ဘၣ်ကိးပှၤသွံၣ်မံနီၢ်ခုမိၢ်နီၤ, မ့ၢ်မံ ကဲ ဒီပုၢ်ဝဲၢ် ပကဖၢလီၤဘၢခါလီၤနီၤ, ဘၢခါနီၤ, ဘၢခါဒီးဘၣ်တဝံၤဖိ ဒီပုၢ်ဝဲၢ်, ဝံၤဝံၤလီၤအံၤ, နဖျီဃုာ်သ့ၣ်ဝံၤမး, တၢ်မ့ၢ်ပကမၤမိၢ်ကတိၢ်မးတနံၤညါ ဒီပုၢ်ဝဲၢ်နီၤ, လၢခံဒီး ပကလဲၤဝဲအီၣ်ဘၣ်တကိးဒီး နီၢ်ခုမိၢ်နီၤ, လဲၤဝဲအီၣ်ဒံးခုဘၣ် မုၢ်ဟါဒီးကဒီနၢၤနၢၤတၢ်ကျိၤကျိၤအံၤဒီး လဲၤဃုဒီပုၢ်ဝဲၢ်လၢမုၢ်နၤခီနီၤ, နီၢ်ခုမိၢ်နီၤ, နမူနဆၢဒ် ဒီပုၢ်ဝဲၢ်, ပဘိထံဝံၤမးပဖၢလီၤအံၤတၢ်နီၤ, ဒီပုၢ်ဝဲၢ် အဝဲတကိးဘၢခါဝံၤ, မိၢ်ကတိၢ်လီၤမး, မၤထံမီၢ်နီၢ်ခုမိၢ်နီၤ, ထံဘီလီၤ, မုၢ်သၣ်ကမူၣ်အီၤခုဘၣ်, မုၢ်သၣ်ကမူၣ်အီၤဝဲ ဝံၤဝံၤလီၤ မ့ၢ်လၢမိၢ်ဂ့ၤသံသိဒ်လဲၣ်ဒိၣ်ကဲးနီၤ, မ့ၢ်ဧါ, မိၢ်ဂ့ၤသံသိတဒဲးအီၣ်ဘၣ်ဒီပုၢ်ဝဲၢ်ဒၢးခီၣ်ထံးဝဲ, မိၢ်ဂ့ၤသၣ်ကမူၣ်လီၤ မိၢ်သၣ်ကမူၣ်ဘိၣ်အိၣ်ဒံးနီၤ, လၢယမုၢ်အဒါဟဲမၤ အီၣ်ဘၣ်တကိးမ့ၢ်ဒီး မုၢ်အဒါတ့အဲၣ်ဝံၤဒီးလံ, ဒီးမိၢ်ဂ့ၤကမူၣ် ဒီးဘၣ်မၤနၢၤနၢၤက့လီၤနီၤ, ဟဲမၤဝံၤလီၤ ဒီပုၢ်ဒီဝဲၢ်ဧၢ. ဘၣ်ကဲလီၤကါသၢ မ့ၢ်ညါဒုး မ့ၢ်မ့ၢ်ဒုး နမၤနၢၤဒီးနၢၤဒီးဘျီန့ၣ် ဘျီမကြၢးလီၤဒီးဝဲသၢ. နီၢ်ခုပၢ်ဒ့ၣ်. နမ့ၢ်အီၣ်မ့ၤဒီးနသုးဒီးနနးဒ့ဘိယဲၢ်မဲာ်ဆှးဒီး ဒီပုၢ်ဒီဝဲၢ်ဒိၣ်တၢ်န့ၣ် သုးနးဒ့ယါန့ၣ်. ယကစၢ်တၢ်ဝံၤသ့လဲၣ်. နီၢ်ခုမိၢ်မ့ၢ်မ့ၢ်တၢ်ဒ်တၢ်နီတစဲးဘၣ် တီၢ်ဃူဃူဃၣ်ဃၣ်ကယၤ ဒီပုၢ်ဝဲၢ် ခီတကၠိဖိနီၤ ဒီပုၢ်ဝဲၢ်နီၤ ဘၣ်ခါမံၤလီၤ ဘၣ်ခါမံၤဘျီ အီၣ်ဘၣ်တကိး ခါခါကသ့ဃၢၤ ဆိကမိၣ်ထီၣ်တၢ်ကဒဲးအီၣ်လိာ်ဒီး ပဒိၣ်ကၠီကွၢ်လဲၣ် ဒီပုၢ်ဝဲၢ် ပဒိၣ်ကၠီဂ့ၤတပှၢ်နီၤ ဆိကမိၣ်နီၤ. ဘီကပူၤလၢကမ့ၢ်ဝီညါ ဒီပုၢ်ဒီဝဲၢ်ဧၢ. ဒီပုၢ်ဝဲၢ် ပဒိၣ်ကၠီနီၤ ဘီကပူၤလၢက ဂ့ၤမး ဒီးဒူၣ်လီၤ ဖဲညါ ကမ့ၢ်န့ၣ် ပဒိၣ်ကၠီနၢၤနၢၤတခီညါ ဒီပုၢ်ဝဲၢ်အံၤ နဆ့ကၤဖးက့ၤလၢကၠူကၠူကဲ မ့ၢ် ဝံၣ်မးခုမိၢ် ဝံၣ်မး ပမ့ၢ်ချုးမ့ၢ်ဒၣ်ဒီး ပကလဲၤသိအီၣ်မးနီၤ မ့ၢ်လဲၤသိအီၣ် တဲပှၤလဲၤသိအီၣ်ဝံၤ ဆိကမိၣ်ဒီးဝံၤ အဝံၤအခုပၢ် ဝံၤ ယဲခုမိၢ်မ့ၢ်ချုးမ့ၢ်ဒၣ်န့ၣ် ဒဲးအီၣ်ဘၣ်ဒီး ကဲကစုလီၤဒီး အံသၣ်တနၤဘျီမုၢ်ဘၣ်အီၤန့ၣ် ဝံၤတပှၢ် အကၠီထီၣ်ဒံး မ့ၢ် အကၠီလီၤနီၤ နမဲာ်ကျိၣ်ဝဲ မ့ၢ်ဒီးဒိၣ်တၢ်ကဂ့ၤထီၣ်ယမး. နကပာ်ကဲအီၤပဒိၣ်ဒီးလံ ဒီပုၢ်ဒီဝဲၢ်. တၢ်ဆၢကတီၢ်ခါဒီး ဘၣ်ခါကလါဟီလံ ဒီပုၢ်ဝဲၢ် မ့ၢ် ပဒိၣ်ကၠီ လၢလါခါန့ၣ် ဘီၣ်ဂ့ၤစဲးကဒဲးအီၣ်ခုန့ၣ် မ့ၢ် မၤအီၣ်ပဒိၣ်ကၠီဒီး မထီၣ်သါလီၤ ဒီပုၢ်ဝဲၢ် တနံၤညါဝံၤလံနီၤ ခုမိၢ်နီၤ ဝံၤလီၤတ့ကျးလံ မထီၣ်သါဘီၣ်ဒီး ဒူၣ်ဒီပုၢ်ဝဲၢ်ကျိာ်ပူၤဒုး. ဒီပုၢ်ဒီဝဲၢ် ဟဲတဲဒၣ်လၢ သူမွဲကျိနံၤ မုာ်မး ဒီပုၢ်ဝဲၢ်. မုာ်မး ဒီပုၢ်ဒီဝဲၢ် မုာ်ဒီး မုာ်လီၤန့ၢ်ပှၤလၢကစၢၢ်ချၢလံနီၤ ဒီပုၢ်ဒီဝဲၢ် စ့ခါခါ မ့ၢ် ဖုမွဲနံၤနီၤ ဒီပုၢ်ဒီဝဲၢ် ကွၢ်ဒီပုၢ်ဒီဝဲၢ်ဆူၣ်ချ့နီၤ က့ၤအီၣ်တၢ်ဖဲကျိာ်ဖဲဂၢၤတဘ့ၣ်န့ၣ်လီၤနီၤ ဒီပုၢ်ဒီဝဲၢ် က့ၤအီၣ် လူၢ်ခ့ဒီးဒီးပထီၣ်သၣ် တနံၤညါအံၤဒီး အီၣ်ဘၣ်တကိးမံၤလၢသူမွဲနံၤနီၤ ဒီပုၢ်ဒီဝဲၢ် ခါခါအံၤဒီး နီၢ်ခုပၢ်က့ၤအီၣ်ပဒိၣ်ဒီး တဝံၤဒံးဘၣ်နီၤ ဒီပုၢ်ဝဲၢ် ခီလၢပဘၢခါမံၤကလါထီၣ်ဘျီဒီး ကဟ့ၣ်ဒိဟ့ၣ်ကွၢ်ဒီးဒီပုၢ်ဒီဝဲၢ်ထံၣ်ဒီးနီၤ မ့ၢ် ဘျီဒီးပအီၣ်ဘၣ်တကိးမံၤဟီ ဒီပုၢ်ဝဲၢ်နီၤ မ့ၢ် ကဲ ဒီပုၢ်ဒီဝဲၢ်နီၤ ဒဲးအီၣ်ပဒိၣ်ကၠီဝံၤလံနီၤ ဘၣ်ခါခါဒီးဘၢခါတမံၤလံ ဒီပုၢ်ဝဲၢ်နီၤ ဘၢခါဒီပုၢ်ဝဲၢ် ပှၤဒီပုၢ်ဝဲၢ် နကွၢ်လၢဝံၤဝံၤလီၤနီၤ ဘၢခါဝံၤနီၤ ဘၢခါ ဝံၤဝံၤလီၤ အံသၣ်တၢ်ဖီဆၢကဘၣ် ယဃိဝဲမူခိၣ်တဆၢဒီးဘျါပဲ ဆၢကလဲၣ်တပၢလီၤဘၣ်ဒံး တပၢလီၤဘၣ်အံသၣ်တၢ်ဖီဆၢဒံးဒီး ဃုအီၣ်တၢ်ဒီး ဖိဒိၣ်ကၢ်လံၤမုာ်မး မုာ် မုာ်မး ယဖိခွါဒီး နီၣ်ဂံၢ်တၢ ယမၢအဒိန့ၣ် ယတၢ်မူတန့ၢ်ဘၣ်လီၤန့ၣ် ယပှ့ၤထီၣ် မိၢ်သးဃုတၢ်န့ၣ် အပသးဃုတၢ် မိၢ်သးဃုတၢ်ဖိသၣ်န့ၣ် မ့ၢ် တဲမၢဒိတန့ၢ်ဘၣ် အမိၢ်သးဃုလၢတၢ်နီၤ ဖိသၣ်မ့ၢ်တၢ်န့ၣ် အကွဲးအဖံလၢမူဟီလဲၣ် အဖံတချုးဘၣ် အဖံတဲကွဲးသးလဲၤဝဲဘၢခါလၢမူဟီလဲၣ် အဖံနီၢ်ဘၢခါ ပှၤ မ့ၢ်ဂ့ၤတိၤက့ၤတၢ်အိၣ်ဃိက့ၤနီၤ ဒီပုၢ်ဝဲၢ် မ့ၢ်ဧါ ဝံၤမးခုမိၢ် ဝံၤဝဲယၤလီၤဘဲအီၣ်မံၤလံဒီး ထံဆးဒီပုၢ်ဝဲၢ် မံၤလံဒီပုၢ်ဝဲၢ် ဖဲညါတၢ်အီၣ်ဝံၤလၢာ်လံ တၢ်အီၣ်ဒုးအိၣ်ဝဲဒၣ်တၢ်သူထံဒီး မ့ၢ်ဂ့ၤတိၤလီၤနီၤ တၢ်သူထံဒီး ဘၢခါဝံၤ ဒီးဘျီဒုးပကကျဲအီၣ်ဒီးဖံသၣ်နီၤ ပကကျဲအီၣ်ဖံသၣ်စဲးသးမ့ၢ်နီၤ ကျဲအီၣ်ဖံသၣ်ဖျၢၣ်ခံဖျၢၣ် နီၢ်ခုမိၢ်ဟဲဝံၤဒီးဖံသၣ် နီၢ်ခုမိၢ်ဟဲက့ၤထၢဖံသၣ်ခိၣ်ဝံၤတပှၢ်ဒီပုၢ်ဝဲၢ် အဝံၤမး ပနီၢ်ခုမိၢ်ဟးဃုဖံသၣ်သ့မး ဃုဖံသၣ်န့ၣ် တခိၣ်ခိၣ်ဝံၤခံခိၣ်ခိၣ်ဝံၤဖဲ နီၢ်ခုပၢ်အဲၣ်အီၤဒိၣ်ဝဲအတၢ် အဃုဖံသၣ်သ့တဘၢဘၢန့ၣ်ဘျီ နီၢ်ခုမိၢ်နီၤ မ့ၢ် ဘၣ်ဒိၣ်ဝဲ နအဲၣ်တဒိၣ်ဘၣ်ဘျီဒီးအကဲ နန့ၢ်မံဘၣ်လၢဟံၣ်ပူၤဘၣ်မး ကဲန့ၣ်မး နမၤကန့ၣ်ဘျီဒီး ပအိၣ်မံတဖးစူၤနါမုာ်ဧါ နဘၣ်မံဒီးဖးစူၤနါ ဖးစူၤနါမ့ၢ်ဖျုး နဘၣ်မံဒီးဖးဘီဖးဝါ မံဖးဘီဖးဝါ ဖးဘီဖးဝါဘျီ အမံမုၢ်နၤဘျီ ကိးဒီနၤဘျီ မၤပ့ၢ်ဧါ ပမံန့ၢ်ဧါနၤ ဖဲလဲၣ်ယကဖံသၣ်အိၣ် ကဲ ဒီပုၢ်ဒီဝဲၢ်နီၤ ပကဘ့ၣ်လီၤကဖံသၣ်ထံအီၤနီၤ ပကဖၢလီၤအံသၣ်တၢ်ဖီဆၢလီၤနီၤဖဲ ပသၢသၣ်လၢာ်လံနၤ ဖဲမုၢ်ကီးယတီကးလၢယဟဲကၠီၤပသၢသၣ်ကမၤဒီး အဝဲ ကဖံသၣ် တုၤလၢယဖၢလီၤလၢအဝဲဒၣ် ဘၢခါကျါဒီး ကွၢ်မုၢ်လီၤနုာ်ဘျီဒီး ဆိကမိၣ်မုၢ်ကဟးဘျီဒီး ယဖၢလီၤဘၣ်လၢကၠီသးပ့ၤနီၣ်တၢ် နီၢ်ခုမိၢ်နီၤ နီၢ်ခုမိၢ်လဲၤဃုအဂ့ၤတၢ်ဘျီ သးခုဒိၣ်ကလၢာ်ဘျီဒီး ယဖီၣ်တၢ်ဖံးတၢ်မၤယကယၤတၢ်ဘၣ်တဘၣ်ဘၣ်ဒီး မ့ၢ်ဝဲ ဖၢလီၤအံသၣ်စဲးတၢ်ဖီဆၢစဲးနီၤ မ့ၢ် မ့ၢ်ဘၣ်ဃုအီၣ်ဒီးနၤလီၤတကးဒီး အီၣ်ခဲအီၤကမိၢ်ဘှံးနီၤ မိၢ်ဘှံး မိၢ်ဘှံး ခဲအီၤမိၢ်ဘှံးဒီး မိၢ်ဘှံးဘၣ်ထီၣ်ဘါယွၤ ထီၣ်ဘါယွၤဝဲ နီၤ မ့ၢ် ဒီပုၢ်ဝဲၢ်မိၢ်သးအီၣ်လံမး ထုကလုာ်ဟီကဘၣ် အဘၣ်ကသူဟီတၢ်န့ၣ် နဖိခွါလဲၤဒီးဒ့ဒီး လီၤတ့ကျး ယတဲလၢဒီးမနုၤလဲၣ် သးဒီးသးမံယီၤမံၤဝံသး ယဖိတဂၤ အံၤနီၤ ဒီပုၢ်ဝဲၢ်နီၤ ကမၤလီၤမိၢ်ဂ့ၢ်ကမူၣ်စဲးပံနီၤ မၤဒီးမိၢ်ဂ့ၢ်ကမူၣ်စဲးနီၤ ဒီပုၢ်ဝဲၢ်နီၤ ပသၢသၣ်တပာ်ဘၣ် ပာ်ဘၣ်နၤသ့ၣ်ဝံၤ, ဝံၤခုပၢ်, မ့ၢ်န့ၢ်ဘၣ်, မၤကဲဒဲး, အအီၣ်ထုကလုာ်ဒီး, နမၤမ့ၢ်အါကဲနထုကလုာ်ဘၣ်တလီၤတၢ်မ့ၢ်အဝံၤမး, မ့ၢ်, ဒီပုၢ်ဒီဝဲၢ်, ဝံၤလံ ကဖံသၣ်ထံဝံၤလံ ဒီပုၢ်ဒီဝဲၢ်ဧၢ, အီၣ်ဘၣ်တကိးနီၤ အီၣ်ဘၣ်တကိးမံၤလၢ သုမှဲနံၤဝံၤမး ဝဲဒုး, ပှၤဒီပုၢ်ဝဲၢ်လၢလီၤဘျဲးယဟီတၢ်န့ၣ်, ဝံၤဖးညါ, ဝံၤလီၤတ့ကျး ကဲဒီပုၢ်ဝဲၢ်တဲအါလၢၤဘၣ် ကဘျၢခီလီၤဝံၤ, ပဘၢခါလီၤပအီၣ်ဘၣ်တကိးမံၤဟီနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါဒုးတ့အီၣ်တ့အီၣ်ဝံၤလံနီၤ, အဝဲဒုးအီၣ်မ့ၤလၢသုမှဲနံၤနီၤ ဒီပုၢ်ဝဲၢ်နီၤ မဲာ်ခိၣ်ဒီးလံနီၤ, နံၤညါဒုးတၢ်အီၣ်တၢ်အီဒုးဖးန့ၣ်ဒီပုၢ်ဝဲၢ်နီၤ, အကဲ ကဒီး ဒီးလူၢ်ခ့ဒီးနီၤ ကဒီးညၣ်လူၢ်ခ့ဒီးဒ့ၣ်ယဲဒီပုၢ်ဝဲၢ်နီၤ, အမျိုးစုံကဲလီၤလၢကစၢ်ကျီန့ၣ်ဒီပုၢ်ဝဲၢ်, တအါဘၣ်ဒၣ်က့ၤသ့ၣ်နီၤ ကမိၢ်နီၤ, ကဖံသၣ်ထံဒီးဒီပုၢ်ဝဲၢ် ကဖံသၣ်ထံ, ဒီးဘၢခါထံနီၤ, ဘၢခါဝံၤမ့ၢ်ဂ့ၤတိၢ်မးဒီပုၢ်ဝဲၢ်နီၤ, ဝံၤဝံၤလီၤယၤကမိၢ်, တၢ်ဒိး နီၤ, တၢ်ဒိးဒီပုၢ်ဝဲၢ်, အီၣ်ဘၣ်တကိးဒီပုၢ်ဝဲၢ်အဂၤဒီး ပဒိးဒိးလီၤယၤကမိၢ်, ဒီးပထီၣ်သၣ်ဒီးကံခိၣ်ထံဒီးတစဲး, နနဲယဲလီၤ မ့မ့ၢ်ပထီၣ်သၣ်ဒီးပဒိးဒိးဒုးဒီပုၢ်ဝဲၢ်, ကဲဒီပုၢ်ဝဲၢ်ပတတဲဘၣ် ပအီၣ်ဘၣ်တကိးဟီနီၤ, အီၣ်ဒီပုၢ်ဝဲၢ်အဂၤဒီးဝံၤဒိးဒိးလီၤနီၤ ကမိၢ်နီၤ ညါလံဂီၢ်ဒိၣ်ဘိဟံၣ်နၤနီၤ, တၢ်ဘျုး, ညါလံဂီၢ်ဒိၣ်ဘိ, ကဒီးဒီးဆွဲၣ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်ဝံၤမး, အီၣ်ဘၣ်တကိး, ဝံၤဝံၤလီၤ, ကဒီးဒီပုၢ်ဝဲၢ်, ပှၤဝံၤဘၣ်, ဝံၤဘၣ်, ဆၢမး, ဘၣ်တကိး, ဒီပုၢ်ဒီဝဲၢ်အိၣ်ယံၤအိၣ်ဘိ ယမုၢ်ဂၤယတံၤ, မ့ၢ်, ဝံၤဒီးလံတနံၤညါ, အီၣ်ဘၣ်တကိးဒီပုၢ်ဝဲၢ်ကိးဂၤဒဲးနီၤ, ဝံၤမးအံၤ, ခါဝံၤ ဘၣ်ခါဝံၤဒီးနမူမးဒီပုၢ်ဝဲၢ်, ဝံၤမး နမူမး, ဆၢမး, ထံဆးဒီပုၢ်ဝဲၢ် ကဖံသၣ်ထံနၤသ့ၣ်ဝံၤပှၢ် ဝံၤကိးမး, ပှၤဖးအီၣ်ထံကဲးနီၤ, တၢ်လီၤကတ့ဒီးလံနၤယဲဒၣ်, မုၢ်ဘၣ်ဃီ, အီၣ်ကလီၤမးတၢ်ဝံၤ, ဘၣ်ဒီး ခ့လူၤကၠီၣ်နၤ, ဖးန့ၣ်, ဘူၣ်ခ့ကၠီၣ်နီၤ, ယကမၣ်လီၤ, ယတၢ်ကိးန့ၣ်ဟဲဒီးလံ, ဘူၣ်ကတဲာ်ဟီနၤဒီး မ့ၢ်ဘၣ်နီၢ်ဃုမိၢ်, လူၤခ့ကၠီၣ်, ဘၣ်ခါဝံၤ, ဝံၤသိးမး, လူၤခ့သၣ်ဒ်ဖျိအီၣ်ဒီးဒိၣ်ဒီးဘၣ်ဖျိ အဖျိမ့ၢ်ဘၣ်ဒီးအီၣ်ဘၣ်တက့ၢ်ပၢ်, အီၣ်ဘၣ်, ပှၤ, အဝဲ, လူၤခ့ဒီးထံနၤကသ့ၣ်ဒီး, ဆၢဃံကဒီးဝံၤဖးန့ၣ်ဒီပုၢ်ဝဲၢ် အီၣ်ဘၣ်တကိးနီၤဒီပုၢ်ဝဲၢ်, ဝံၤမးဆၢမး, အီၣ်ဘၣ်တကိး, တဲဒၣ်ဖိသၣ်ကျးမုာ်မးနီၤ, တၢ်မုာ်ဘၣ်ဖိသၣ်မ့ၢ် မုၢ်ဟါညီလဲၤလ့ခါကဒီးန့ၢ်လၢကံလိာ်ဘၣ် ထံကျိဘိန့ၣ်, ပလဲၤကိးမုၢ်ဟါနီၤ, ဒီး နီၢ်ဖိသၣ်ဒိၣ်တဲပလဲၤကိးမုၢ်ဟါ, ဘၣ်လဲၤလ့ခါအုဒီပုၢ်ဝဲၢ်တခီနီၤ, ဒီး ပှၤပဒိၣ်ခါဝံၤမး, ကၠီသံ, အမ့ၢ်က့ၤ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 မးနီၤ, အဘၣ်တကိးနီၤဒီပုၢ်ဝဲၢ်, ဝံၤမး, ဝံၤကိးမး သုသိးဆၢနမူ, တနံၤညါဒီပုၢ်ဒီဝဲၢ် အဘၣ်တကိး ဝံၤတပှၢ် ဒီပုၢ်ဝဲၢ်, ဖံသၣ်ထံသ့ၣ်ဖးန့ၣ်, မ့ၢ် ဒဲဖိဒိၣ်ခွါဆွံမီၤတၢ်ပျၢ်နီၤ, မ့ၢ်လဲၤပိာ်ဘၣ်တၢ်တံၤခံတံၤကွၢ်နီၤလံ, ကွၢ်သ့ၣ်ပမၤတသ့ ဝံၤကိးမီဒီပုၢ်ဝဲၢ်, နီၢ်ခုမိၢ်ဖိဒိၣ်ဒဲးနီၢ်, က့ၤကိးထံဒီး န့ၢ်တစဲးဖိ. ဝံၣ်မးလီၤ, ကၠီမုာ်မး အဝံၣ်မး, လီၤတံၢ်ကျး, မ့ၢ်ပၢ်ဒီးခုဘၣ်ဒီးမုာ်ဒိၣ်မး, တနံၤ ကၠီကးယဖိဒိၣ်ကျါန့ၣ်ဒီး လၢကစၢ်ကျိၤလဲၣ်. တၢ်မုာ်ဘၣ်အီၤလၢဃုအီၣ်တၢ်, ဖိသၣ်မံၤကန့ၣ်နီၤ, အီၣ်ဘၣ်တကိးဒီးဝဲဝံၣ်မး, အကဲ တနံၤညါဒီးမုာ်ဘၣ်နၤသ့ၣ်တလိၣ်ဘၣ် က့ၤဘၣ်လၢဟံၣ်တယံၤဘၣ်ဘၣ်န့ၣ်ဘၣ်, မ့ၢ်မဟါကိးခီဒီး က့ၤလၢဟံၣ်ယံၤနီၤ. အမ့ၢ်ဖဲကျိးခီထံးလီၤ. အမ့ၢ်ကျိးဆၢလၢကဲဒီးဝဲ. မ့ၢ်ကျိးဖိခါဒီးမ့ၢ်ထီၣ်သါလဲၤလဲၤဒီးဝဲ. မ့ၢ်ဟးခံဂၤ ပဒိဟံၣ်ခွါဒီပုၢ်ဒီဝဲၢ်အဖျါဂ့ၤကဲးမး, ခွါဝဲဆံးဒီးဒိတၢ်ကျၢၤအါဒံးဘၣ်. တဲဒိတၢ်မူလူၤလၢတကိးနီၤ, ဖိသၣ်မံၤတန့ၣ်လီၤကမူ. ပှၤ ဝံၣ်မးဒီပုၢ်ဝဲၢ်, ဝံၣ်ကိးမး, ယအိၣ်ဘူးအဘၣ်တကိးနီၤဒီပုၢ်ဝဲၢ် ဝံၣ်မး. အထံကး မ့ၢ်လဲၤဒီးဖိခွါဒီးဖိဒိၣ်ခွါခံဂၤလဲၣ်, လဲၤလွံၢ်ဂၤ, တၢ်မ့ၢ်တၢ်ဖိဒိၣ်လၢဝဲခံဂၤတိၤအီၤလၢကျဲ, ဟံၣ်လီၤယၤညါဒံၣ်ဖးဒိၣ်လီၤပီၢ်လၢခံ, မ့ၢ် ဖဲ ယနီၢ်ဖဲဟဲဘီးနီၢ်ပၤဘုခံဂၤဖိခွါန့ၣ်, ကွၢ်တၢ်သ့မး, အဃုတၢ်သ့ဒီး, အမိၢ်ပၢ်ဃုတၢ်သ့ ဖိခွါဃုတၢ်သ့, မိၢ်ပၢ်ဃုတၢ်သ့မး, အမိၢ်ဃုတၢ်သ့ ပၢ်ဃုတၢ်သ့နီၤ. ဝံၣ်မးဒီပုၢ်ဝဲၢ် အဘၣ်တကိး အိၣ်ယိာ်ဘူး, မ့ၢ်ကိးမး, က့က့, အဘၣ်ဟီကဲးဒီပုၢ်ဝဲၢ်, မၤဘၣ်လီခီကဲး, ခိၣ်က့က့က့တၢ်ခီညါ, sorry လီၤဒီပုၢ်ဝဲၢ်နီၤ, ဝံၣ်တၢ်ဒၣ်ယၤ, က့က့, sorry လီၤ, ညိလီၤခီကဲး မဲာ်ခိၣ်လီၤဒီပုၢ်ဝဲၢ်, မဲာ်ခိၣ်ဒ်ဆ့ၣ်နီၤဒီးဘၣ်အၢမဲာ်လီၤနီၤ ဃုမးနီၤ, ဘၣ်ဒၣ်လၢဘၣ်, ဘၣ်ဒၣ်ဝဲနီၤ, လၢဒၣ်ဂ့ၤမးမးလီၤ. ဝံၣ်မးဒီပုၢ်ဝဲၢ်, ဖဲန့ၣ်ဖဲန့ၣ် အီၣ်ဘၣ်ကသူ အီၣ်ဘၣ်အကသူန့ၣ် အီၣ်ဘၣ်လံ, ဒီပုၢ်ဝဲၢ်အီၣ်ဘၣ်တကိးနီၤ. ကိးမး, မ့ၢ်မၤဘၣ်ခါလၢခံဝီလီၤ ဘၣ်မၤအံၤလၢမူတံၤသိးနီၤ, နမူ, ဖးန့ၢ်ဝဲ, ဒိၣ်လီၤဖဲ ဝံၣ်က့လီၤ. ဖဲက့ၤကဒီးထံလၢသ့ၣ်တၢ်အိၣ်ဖှိၣ်သ့, မ့ၢ်တၢ်ထံၣ်ဘီသ့လီၤ, ဟဲဒိၣ်ဒိၣ်ဘၣ်မး, ဟဲဒိၣ်ဒိၣ်ဘၣ်ဝံၣ်မး. ဖံတၢ်ထံၣ်ယဲၢ်ဘၣ်ဃုဘၣ် ထံၣ်အိၣ်ဒံးဧါ, လီၤဟီကဲး, အီၣ်ဘျဲၣ်ဘၣ်, ဘၣ်လီၤလၢကၠီလီၤနီၤ, လၢပျီ, အိၣ်က့ၤဒၣ်တၢ်ပှဲၤန့ၣ်က့လီၤထံ ဘၢခါဝ့ၤနီၤ ဒီပုၢ်ဝဲၢ်, ဝံၤမး, ဝံၤမးဒီး နဟီဘၢခါအါမးန့ၣ်ကဒီး, နဟီဘၢခါဒီး မ့ၢ်လဲၤဟီဒဲးန့ၣ်ဒဲးကဘၣ်, နထီၣ်တထံၣ်ဘၣ်ဒဲးဝဲလဲၣ်. ဝံဒၣ်တၢ်လီၤ ဒီပုၢ်ဝဲၢ်, ဝံဖးန့ၣ်လီၤ, အီၣ်ဘၣ်တကိး, ဝံတပှၢ်, ထံၣ်ဖးဒ့အိၣ်ယၤတၢ်ကျိၤန့ၣ်, တသ့ၣ်ညါ, နီတဘျီ, နၢ်ဟူပှၤတဲ, တလဲၤဘၣ်နီတဘျီ. နၢ်ဟူပှၤတဲလီၤ လဲၤဘၣ်နီတဘျီဘၣ် ထံကျိဖိန့ၣ် နီၢ်ဃုမိၢ်လဲၤဘိလဲၤဘၣ်နီတဘျီဒံးဘၣ်. ဖိခွါဖိဒိၣ်ခွါ, တဲကဒီး ဘၢခါအါမး, လဲၤပျး လဲၤပျးဒီးအိၣ်နီၢ်ခိၣ်စါ, လၢပြံကျါပြံ လၢသွါကျါသွါလီၤကဘၣ်. ကန့ၣ်လဲၤဘၣ်ဒီး, ပှၤကျါ, ခါဘၣ်သ့ၣ်ကန့ၣ်လီၤ. ဖးလၢသီကွ့ၢ်ကွ့ၢ်လီၤ. ဖးလၢသီကွ့ၢ်ကွ့ၢ်လီၤ. ဒီပုၢ်ဝဲၢ် အီၣ်ဘၣ်တကိးနီၣ်အိၣ်ယိဘိ. အီၣ်ဘၣ်ဒီးဆဲးရဲဒီးလံနီၤ ဒီပုၢ်ဝဲၢ်, အီၣ်ဘၣ်တဘ့ၣ်တဘ့ၣ်ဝံသိမး. တဒိၣ်အါဘၣ်ကဒီး. မၤဟဲတဲဒ် မုၢ်ဂၤကဘျုး, မုၢ်ဂၤဘုအီၣ်ကဒီးဒ်, ယမ့ၢ်သးအီၣ်ဖးညါ, ဘၣ်လၢလီၤဘဲ, ကွၢ်ဒ်ဝံၣ်မး, ယမုၢ်ဂၤဧၢ အီၣ်တကိးကဒါက့ၤဒီး, အီၣ်တကိးကဒါဒီး, မ့ၢ်ညါကဒီးတအါဘၣ်နီၤ, ကဒီးဖဲဘၣ်လီၤ. ကဒီးအါဘၣ်. မုၢ်ဂၤကိးဂၤဒဲး, အီၣ်ဘၣ်တကိး မုၢ်ဂၤကညီကီၢ်, မုၢ်ဂၤကဘျုး မုၢ်ဂၤဘီ, မုၢ်ဂၤဖိကွ့, မုၢ်ဂၤဒိၣ်ဖၢ, မုၢ်ဂၤဒါတံၢ်အဲၣ်, ယတ့မၤထီၣ်မံၤ, အီၣ်ဘၣ်တကိးအံၤ ဝဲကၠီပဒ့, မုၢ်ကိးမီ, မုၢ်ကိးမီ, ယနီၤလၢထူမိၢ် ကၠီလၢထူပၢ်, အီၣ်ဘၣ်တကိး ဒီပုၢ်ဝဲၢ်ကိးဂၤဒဲးနီၤ, မုၢ်ဂၤဖးတ့ကိးဂၤဒဲး, ဝံၣ်မးအံၤ ယနံၤညါ, လၢသူမွဲနံၤခိၣ်နီၤ ဒီပုၢ်ဝဲၢ်, တဲဒ်တဲသး, တဲတကဲဒဲးနီၤ ဒီပုၢ်ဝဲၢ်, လၢခံက့ၤဟးတအါယၤဘၣ်. အိၣ်လၢဟံၣ်, အိၣ်ကသံၣ်အဘျါလၢယကဘၣ်ယံၤက့ၤ, တၢ်နံၤညါ, ယမ့ၢ်အိၣ်ဃဲအဘျါဘၣ်ဒီး အိၣ်ဃဲဘၣ်လၢ, နလဲၤတၢ်, နလဲၤဘၣ်ပဘၣ်, ဖံးတၢ်မၤတၢ်လၢဟံၣ်ပူၤဃီပူၤ, အိၣ်ဃဲဘျီတၢ်, မ့မ့ၢ်ဟဲက့ၤ, လၢချုးနီတဂၤ ဝံၣ်မး, ကဘၣ်နီၤ, ဝံၣ်မးဒီပုၢ်ဝဲၢ်, ဝံၣ်ကိးမီ, ဘၣ်ခါဒုး မ့ၢ်န့ၢ်မ့ၢ်အါန့ၢ်ဒုးအီၣ်လၢဒံး, ယဲဝဲ, ဝံၣ်မး, အဝံၣ်သိ, ဘၣ်ခါနညီဘၣ်, ချီဃိယဲန့ၣ်, ယဆိကမိၣ်, ယဘၣ်သးအီၣ်ဘၣ်ခါဃိဃိထံ, ယကဃုအီၣ်နၤဒီး မ့ၢ်ဆိကမိၣ်, ဘၣ်ဒီးမ့မ့ၢ်မုၢ်ဟါဒီး, ဖးန့ၣ်, ဘၣ်သးအီၣ်ဘၣ်ခါချီဃိထံယဲ, ယဆိကမိၣ်န့ၣ် ယမ့ၢ်ဖၢလီၤဒီး, ပီတရီတစဲးဖိ, ဒီးယအီၣ်ဖးဝံၣ်ဘၣ်ဒီး, လဲၤမူယသိသိဖျၢၣ်ခံဖျၢၣ်, ဒ်ကဝံၣ်ဃာ်ဃ့ဆိကမိၣ်ဒီး ဒၢနကဘၣ်, ပကံကၢ်, နဆိကမိၣ်သးနဒၢဘျီ နဆိကမိၣ်အီၣ်ဒၣ်ဝံၣ်ဟီလဲၣ်, ဒၢတၢ်လဲၤမုၢ်မ့ၢ်ဟါနတခွဲးတ့ၢ်ဘၣ်နီၢ်ခီလဲၣ်, ဒီးနတဲဒၣ်ဒီးနခွဲးဒ်, ပီဃိတၢ်ဒီး, ထီၣ်ပနၢ်ဒ့ဖိဒီး ဒီပုၢ်ဝဲၢ်, ဝံၣ်တပှၢ်, ဝံၣ်နီၢ်ကီၢ်ကၢ်ဒီးဝဲ, ပသုးခီဘိအီၣ်က့ၤပသးအီၣ်က့ၤအီၤဒီပုၢ်ဝဲၢ် ခါခါဒ်လဲၣ်တကျိးဒ်မး, ဝံၣ်မး, ကဒီးလၢထံလူၤ, ဒီးသ့ၣ်ဝံၣ်မးဒီးဝဲ, ဆၢမး, မုၢ်ခ့ဒီး, ကွၢ်တဂၤပှၤဘၣ်လီၢ်လီၢ်နၤ. တၢ်ပူလၢဝဲအဖိနာ်က့ ကဘၣ်တကိးနီၤဒီပုၢ်ဝဲၢ်, တီကျၢၤဟီကဲးဒီပုၢ်ဝဲၢ်, လၢသုမ့ၢ်န့ၣ်ဝံၤမးဒီပုၢ်ဝဲၢ်, ခဲဒုး မ့ၢ်ဘူးကခံးဆီထီၣ်လံဘၣ်ဒီးဒီပုၢ်ဝဲၢ်, မ့ၢ်တၢ်ဖိတၢ်လီၢ်အကဲ သ့ၣ်ကဒုတအိၣ်ဘၣ်, တၢ်ပျီပူၤလဲၣ်ဒီပုၢ်ဝဲၢ်, လ့ပာ်ဒုးသ့ၣ် လ့ပာ်ဒုးသ့ၣ်မး ပအိၣ်တၢ်ခၢၣ်သး ပှၤနလဲၤဃုအီၣ်ဒီးထံနီၢ်ဘၣ်နၤ တဘီကလီဒီးအိၣ်လၢဟံၣ်ခုမး, နီၢ်ဘၣ်နၤက့ဒီး ဟးဒီးနၤမုၢ်ဒိၣ်မး, ဟးမုၢ်ဝဲနီၤ, ဟးဒီးနၤမုၢ်က့, အိၣ်လံဖးစုပခံယဲန့ၣ်အိၣ်တမုာ်က့. ကဒီဖိလၢန့ၣ်မ့ၢ်ဧါ, တိၢ်သံအီၤ ယမုၢ်ဂၤတဲဒၣ်, တိၢ်သံအဝံၤန့ၣ်, တိၢ်သံသူ, ကဒီး, တိၢ်သံသူမ့ၢ်ဘၣ် မုၢ်ဂၤတဲကၢ်မံၤမး တၢ်မ့ၢ်တၢ်တိၢ်သံသူအီၤဒီးပထီၣ်တၢ်သံသူ, မ့ၢ်, မ့ၢ်မထီၣ်တၢ်သံသူဒုးဒီးဒူၣ်ခါခါဒုးဒီပုၢ်ဝဲၢ်, ယမိၢ်တူၢ်ဝဲမထီၣ်ပဲလိၤလိ ဖီၣ်စးထီၣ်သးဒီးခါအံၤလီၤ. မ့ၢ်ခါဝံၤဝံၤမး. ဝံၤမးနီၤ, ပှၤ, အဝဲဆွဲဃံကဒီထံသ့ၣ်အဆၢမးဒီပုၢ်ဝဲၢ်, နီၢ်ဒီးလၢကဖံးသးထံဒီးဝံၤဒီးတမံၤ, ဝံၤဂၤမံၤဂၤမံၤမး. ဘၣ်ခါဒီးဝံၤတဘၢဘၢနီၤ, ဘဲမး. ဘဲမး, ဝံၤမးဘဲမးဒီပုၢ်ဝဲၢ် အမ့ၢ်တကိး, ဝံၤလီၤတ့ၢ်လီၤဒီပုၢ်ဝဲၢ် ဝံၤတပှၢ်. တနံၤဂီၢ်တနံၤဂီၢ်ဒီး အါလၢမုၢ်ဘၣ်လီၤ နီၢ်ခုမိၢ်နီၢ်ခုပၢ်ဒ်နီၤ, ချ့ဖဲလဲၣ်ချ့မုၢ်ဘၣ်ဘၣ်ဒီး, ကဲတၢ်န့ၣ်လီၤ တၢ်က့ၤဒီပုၢ်ဝဲၢ်. နီၢ်ခုမိၢ်လဲၤတၢ်တဂီၤဘၣ်မုၢ်အီၤ, တုၤထံနၤတဂၤ, တုၤဘၣ်, တုၤယၤ, ပနၢ်ရံၣ်ကလဲၣ်, 10 ဘျဲၣ်, 10 ဘျဲၣ်, နပာ်ကဲ 10 နၣ်ရံၣ်ပာ်ကဲဒီး, 10 နၣ်ရံၣ်တုၤဘၣ်. မ့ၢ်တုၤဘၣ်ပန့ၣ်မ့ၢ်လီၤ. နၣ်ရံၣ် 10 ဘျဲၣ်, နၣ်ရံၣ် 10 ဘျဲၣ်န့ၣ်, အဘၣ်မ့ၢ်မုၢ်ဟါနီၤ, လၢဝဲဂီၤယလဲၤလၢ 6 နၣ်ရံၣ်ဘျဲၣ်န့ၣ်, အဘၣ်မ့ၢ်မုၢ်ဟါနီၤ, နီၤတ့ကျါနီၤ, ဒ်ဖိဆၢမး. သးလီၤကတ့ဒီးဒ်နၤ, ထိၣ်ဖိကိးလံ, ထိၣ်စီၤပၤမ့ၢ်, ထိၣ်စီၤပၤ, သးလီၤကတ့ဒီးဒ်ပအီၣ်ဃုာ်ဒၣ်သူထံလီၤ ကမီၤဖဲညါတဲသူထံမ့ၢ်လၢဘျီဒီး, သးလီၤကတ့ဒီးမၤဘၣ်လၢၤဘၣ်, ထဲန့ၣ်လီၤသးပျီဝံၤလီၤ, ထံအိၣ်လၢၤဘၣ်. ထံသုးမုၢ်ကျိၤတစံးအဝါဒံးဘၣ်, ဝံၤမးဒီပုၢ်ဝဲၢ်ဝံၤကိးမး, ဘၣ်ဖုလဲၣ်န့ၣ်နၤဟီ, လဲၤဘၣ်ကနၤလံဒီး သးမ့ၢ်လီၤ သုကထၢလီၤသးဘျီဒီး ဝ ဝံၤမးဒီပုၢ်ဝဲၢ်, အဘၣ်တကိး, ဝံၤကိးမး, တနံၤဂီၢ်တနံၤဂီၢ်ဒီးဝံၤကိးမုၢ်န့ၣ်လီၤဒီပုၢ်ဝဲၢ်, အိၣ်လီၤဒူ မ့ၢ်တၢ်သးပ့ၤဖံသးထံလၢမး သးလီၤကတ့ဒီးဘဲ တၢ်မၤနီၣ်ကရီတၢ်, တၢ်ယၤမုၢ်ကီၢ်ယၤန့ၣ်မ့ၢ်ယၤ, အဃိဘၣ်ခါထံဝံၤလီၤ. မ့ၢ်တၢ်ဟဲ, မ့ၢ်တၢ်ဟဲသ့ဝံၤနီၤ, ဝံၤဒိၣ်ဒိၣ်ဒီးဟဲဒိၣ်ဒိၣ်လီၤ, ကလူဝဲထံကဲး, ဘၣ်ခါထံအိၣ်ဒံး, မ့ၢ်တၢ်, ပဘျၢထီၣ်ကလီၤမးနီၤ, ကဲ အခံအိၣ်ဒီးမဲာ် ကပၢၤခံအိၣ်ဒီးမဲာ်, ဘျၢထီၣ်, မၤလၢကပၢၤခံဒီး, ကကန့ၣ်ကဲ, မ့ၢ်မၤကကန့ၣ်ဘၣ်ဒီး မဲာ်လဲၤလဲၤလီၤ, မၤဟဲဒ်သိး, မၤဟဲဒ်, ပဒိၣ်ကၠီကျါဒ်မဲာ်လဲၤလဲၤနီၤ မ့ၢ်မဲာ်ကျါဒ်ကၢ်လီၤမး, လၢဘၣ်ခါထံလၢဒီပုၢ်ဝဲၢ်, ဘၣ်ခါထံ ဒီးဝံၤမးဒီပုၢ်ဝဲၢ်, ဘၣ်ဆွံလၢဆံးကစဲးနီၤ, ဟီၣ်ခိၣ်ဖိန့ၣ် အီၣ်တၢ်ကဲလီၤဒီပုၢ်ဝဲၢ်, ပၢ်ဒီးမဲာ်ကဲးကဲး ဟီၣ်ခိၣ်ကဲးကဲးဝံၤမး, ဆၢမး, ဆၢဒိၣ်မးနီၤ, ဝံၤမးဆၢမး လီၤတံၢ်ကးလီၤ. အဘၣ်ကဒီးဖးဒိၣ်ဘဲဝံၤတၢ်ဒုး, ဖီဆွဲနဖုး ယဆိကမိၣ်သးလၢဆွဲတ့နၤ, ဆွဲတ့ဒီးယၤကလဲၣ်, ယဖီထီၣ်ဆွဲလဲၣ်ဒီး ယခီဖီဂၢၢ်န့ၣ် နဖီကျိး, ယဆွဲဒ့ကလီၤတဲာ်ဒီး, ယထူထံးပျၢ်ခးလၢာ်ဒီး, တၢ်လၢဆွဲကကံ ဝံၤမးလီၤဝဲ, ဝံၤကိးမး, တဲလၢဆွဲတ့နဆွဲ, ဖီလၢတ့နၤန့ၣ်လီၤ. ပှၤလီၤဝဲ, ဘၣ်ခါထံတဖၣ်န့ၣ်, မၤမ့ၢ်လိၣ်ဖိ, မ့ၢ်ထံကျိဘိန့ၣ် ယဆိကမိၣ်သး, ယဆိကမိၣ်မး, ဘၣ်လဲၤ, sorry, ကျိလဲၤဝဲဒၣ်ဒီးဖိခွါဘိန့ၣ် ယဆိကမိၣ်မ့ၢ်ဒီးဘၢသ့ၣ်တဖၣ်န့ၣ်လီၤ, စပပူန့ၣ်, တဲဘၣ်အိၣ်နီၤ, အိၣ်ဒီးကွံကျးန့ၣ်နီၤ, ဘၣ်ကဒီးဝဲမး, ဖိသၣ်ကျါဟးဘၣ်နမးယၤဒံးမးနီၤ. တၢ်မုာ်ဘၣ်သုတၢ်နီၤ, တိၢ်လိာ်သးန့ၣ်ဃုအီၣ်တၢ်လဲၣ်, ဃုန့ၣ်, ဃုဒၣ်ဝဲ, အမ့ၢ်ကဲလၢန့ၣ်ဟးဃုဒၣ်ထံဖိကျိကဲ, မ့ၢ်ကဲလၢမၤကမၤဖိဒီး ဖီထံတသ့ဒီး ကိးမုၢ်နံၤ, ကိးမုၢ်နံၤနီၤ, မၤလၢပဲတခွဲ ဟဲက့ၤအိၣ်ဒီးမိၢ်ပၢ်, ဟဲထံၣ်ဟဲက့ၤကၠီညါနီတဘ့ၣ်ဘၣ်, ပဲတခွဲတၢ်ညါညါနီတနံၤဘၣ်ဒီးဝဲ, လဲၤပဲကမၤပူၤ, လဲၤပဲဝဲ, တၢ်မုာ်ကိးမုၢ်နံၤလီၤ, ပဲဝဲအသီၣ်သဲးခုဘၣ်, လီၤဒိၣ်ဒီးတၢ် ကၠီၤပူၤလံ, ဟဲဘျီကၠီၤပူၤလံထံၣ်ဒီးတခွဲကနၣ်သဲးဘ့ၣ်ဃါ, ကၠီၤပူၤလံကၠီဒီးလံ, လဲၤပဲဝဲမုာ်, ဝံၤမးဒီးဝဲ, အဘၣ်ကိးဝံၤကိးမး, ကိးမး, ဘၣ်ဒိးန့ၣ် ဘၣ်သဘိးသးတဲာ်, ဘၣ်လီၤဒိလံ ဒီပုၢ်ဝဲၢ် ခါခါန့ၣ်မ့ၢ်ခံဆီယီယီလံနီၤ. တၢ်ကျးမးပလီၤတၢ်ဒံး, အထံၣ်ဘၣ်လီၤတၢ်ဒံး ထံဒိၣ်ဘၣ်ဒီးနီၤ. အမ့ၢ်လီၤတၢ်ကဟဲလီၤကွၢ်တၢ်, ထံၣ်ဘၣ်လီၤဒံးဘၣ် လီၤတပူၤဒံးဘၣ်, ထံဒိၣ်ကလဲာ်. ဘၣ်သးပှ့ၤတိၤသ့ၣ်ပူၤနီၤ, ထံဒိၣ်တဲသ့ၣ်ပူၤလီၤဆံးသ့. ပှၤဆူအတီၢ်န့ၣ်. ဝံၣ်တကးကးလီၤတနံၤ, ဝံၣ်ဝံၣ်ကးကးဒီပုၢ်ဝဲၢ်, အဘၣ်တကိးဝံၣ်မး, အဆိဆိဘၣ်န့ၣ် အဆိတၢ်အီၣ်တစဲးဖိနီၤကဘၣ်နီၤ, ဒီး ဘၣ်တအီၣ်ဖိ, အဝံၣ်မး. အမ့ၢ်ထံနံၤယါဒီး ချံသီဒီပုၢ်ဝဲၢ်, ချံဘၣ်ဒိၣ်. ဂီၢ်ဒိၣ်ဒီးသီၣ်ဒိၣ်နီၤ. ချံကျးကဲချံတ့ၢ်ကးမး. ဘုဖးန့ၣ်. ပှၤ မူသးထံနီၤဃိ, တ့ကျးတနံၤဒီပုၢ်ဝဲၢ်, တ့ကျးဒီပုၢ်ဝဲၢ်, ကးကး, ဝံၣ်ဝံၣ်, ဝံၣ်ဖးန့ၣ်ကးဖးန့ၣ်လီၤ. ဝံၣ်ကးကး, မိၢ်စၢ်ဘ့ၣ်လၢဒုးကပဲဝံၤတကဲးနီၤဒီပုၢ်ဝဲၢ်နီၤ. ဆၢမး, ကဒီထံ, ဆၢကွ့ၢ်ဒီပုၢ်ဝဲၢ်, ကဒီမ့ၢ်ဘၣ်ဘၣ်ခါန့ၣ်ဒၣ်, သးပှၢ်နတဲဘၣ်နီတဘျီ, လံဟီအံၤကဒီ, သးပှၢ်ဟါလံနီၤ, ပှၢ်ဖးဒိၣ်န့ၣ်, လၢကလဲၤကီၢ်ချၢယဲလီၤ, လဲၤကီၢ်ချၢ, လဲၤကီၢ်ချၢဖဲလီၤ, လၢမုၢ်အဖိကူကွံာ်အီၤန့ၣ် မ့ၢ်သ့ဘၣ်လီၤကျါ, နဒ်တဂ့ၤတခါန့ၣ်အဲၣ် ဆိကမိၣ်သးလၢနကလဲၤလၢနၢ်ခီရၢနၤဃီ, Pennsylvania ဃီ, Pennsylvania ဃီ, ကိးတဘၣ်ဘၣ်, Los Angeles ဃီ, New York ဃီ, တုၤဘၣ်ယံၤလီၤ, လဲၤတုၤလၢတၢ်မံမီၢ်ပူၤတဘျီ, တုၤလၢမံမီၢ်ပူၤန့ၣ် ဖးဃးခဲညါ, ယၤမးတၢ်မံမီၢ်မးလဲၤတုၤနီတဘျီဒံးဘၣ်, နၤထံဆးလီၤ, တုၤလၢမုၢ်အဖိခုမး, တၢ်မံမီၢ်ပူၤ ပှၤထံမ့ၢ်အိၣ်ဒံးဘၣ်ဒီးကအီဒံးနီၤ, ပှၤဒီပုၢ်ဝဲၢ်, ဝံၣ်ဝံၣ်ကးကးတနံၤညါ, အီဝံၣ်မးဒီပုၢ်ဝဲၢ်, န့ၣ်တအါဘၣ်ဘၣ်န့ၣ်ဘၣ်နီၤ, တအါဘၣ်နာ်က့ၤသ့ၣ်ဒီး တ့အီၣ်ဖီဒီးလူၢ်ခ့ဒီးအီဝံၣ်မးဒီပုၢ်ဝဲၢ်, အဝံၣ်ကမၢ ဆၢဃံကဒီးနဖီဒီးလူၢ်ခ့ဒီးလၢခဲဝဲဒၣ်, ပအီၣ်ပၠးဘၣ်နီတဘျီဘၣ်မး အဝံၣ်ဒီပုၢ်ဝဲၢ်ထံဆၢမး, အကဲဘၣ်ခါထံလၢသ့ၣ်ဝံၣ်မးနီၤဃုမးနီၤ နံၤညါဒုး, အီၣ်အီဝံၤလံဒီပုၢ်ဝဲၢ်နီၤ, တၢ်အီၣ်တၢ်အီဒုး, ဖးန့ၣ်ကဲလီၤ, အဝဲဒၣ်, တၢ်သူထံခံကျိးကျါနၤဒီပုၢ်ဝဲၢ်နီၤ, ကဖံသၣ်ထံတကျိးကျါနၤနီၤ, အကဲဘၣ်ခါကျိးကျါနၤ, တၢ်ဒိးဒုးဖးန့ၣ်လီၤတၢ်နံၤညါ, ကျါနၤဝံၣ်ပှၢ်ဒီပုၢ်ဝဲၢ် နံၤညါဒုးဝံၣ်ဝံၣ်ကးကးလီၤဃုမးနီၤ, ကဲဒီပုၢ်ဝဲၢ်နီၤ တနံၤညါဒုးပအီၣ်ဝံၤလံ ဒီးပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီန့ၣ်ဒီးပှၤက့မုၢ်ခိၣ်နီတစဲးနီၤဒီပုၢ်ဝဲၢ်နီၤ, ကိး like ကိး share တမူတကိးခွါလၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีครับ.